တချုးလၢပစးထီၣ်ဒံး တၢ်တ့တၢ်ဖျီ တၢ်ရဲၣ်တၢ်ကျဲၤဒံးဘၣ်န့ၣ်ဒီး အဆိကတၢၢ် တၢ်ကဘါထုကဖၣ် ဒီးအးလီၤက့ၤ တၢ်ရဲၣ်တၢ်ကျဲၤသ့ၣ်တဖၣ်လၢကစၢ်အစုပူၤန့ၣ်လီၤ. ဘါထုကဖၣ်. ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တနံၤအံၤ မ့ၢ်မုၢ်နံၤသးခု လၢကစၢ်ကတဲာ်ကတီၤန့ၢ်ပှၤ တၢ်ဆၢကတီၢ်တၢ်ခွဲးတၢ်လုၢ်ဒိၣ်ပှ့ၤဒိၣ်, ဒီးပအိၣ်စ့ၢ်ကီးဒီး တၢ်မူအသါလၢကစၢ်ဟ့ၣ်ပှၤ, ဒီးတနံၤညါအံၤ ပအိၣ်ဒီးပဒီပုၢ်ဝဲၢ်ခံဂၤလၢအဝဲသ့ၣ် တၢ်တ့တၢ်ဖျီအတၢ်ရဲၣ်တၢ်ကျဲၤသ့ၣ်တဖၣ်, ဃုာ်ဒီးတနံၤညါအံၤ ပအိၣ်ဒီးပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်, ဒီးယွၤအပှၤဂီၢ်မုၢ် ကမျၢၢ်သးဘိကိးဂၤဒဲး လၢတနံၤညါတၢ်ဟဲဒီးမၤလၤကပီၤ ပဒီပုၢ်ဝဲၢ်ခံဂၤ တၢ်ရဲၣ်တၢ်ကျဲၤ, ယွၤဧၢ, ပလိၣ်ဘၣ်ကစၢ်အတၢ်အိၣ်ဒီးပှၤလီၤ. တၢ်ခဲလၢာ်ခဲဆ့ ကမၤလီၤဘၣ်ဆၣ် ကလဲၤအသးလၢအဂ့ၢ်အဝီမၤစၢၤတက့ၢ်. ဆိၣ်ဂ့ၤက့ၤ line connection မ့ၣ်အူ, ဒီးကယဲၢ်မ့ၢ်တၢ်အပီးလီတမံၤလၢ်လၢ်, ဒီးပှၤလၢကမၤသကိးတၢ်ကိးဂၤဒဲးတက့ၢ်. ယွၤပကစၢ်သးဘိ ဟ့ၣ်လီၤအးလီၤနီၢ်ခိနီၢ်သးတၢ်မူတၢ်ဆၢခဲလၢာ်လၢကစၢ်အစုပူၤလီၤ. တၢ်ရဲၣ်တၢ်ကျဲၤဒီတကတီၢ်ညါ ခီဖျိလၢကစၢ်အတၢ်အိၣ်ဒီးပှၤအဃိဒီး တၢ်ခဲလၢာ်ကလဲၤအသးလၢအဂ့ၢ်အဝီ မၤစၢၤပှၤတက့ၢ်. ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်မံၤအဃိဃ့ဒီးစံးဘျုးနၤ, ကွဲမုာ်နၤဒီးဟ့ၣ်လီၤအးလီၤတၢ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. တနံၤညါအံၤပသးခုဒီးစံးဘျုးကစၢ်ယွၤဒိၣ်မး လၢပအိၣ်ဒီး ပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤ လၢအမ့ၢ်ဝဲဒၣ် ပဒီပုၢ်ဝဲၢ်မုၣ် နီၢ်အ့ဖြၢၣ်ဖီ ဒီးပဒီပုၢ်ဝဲၢ်ခွါစီၤသးလး အဝဲသ့ၣ်တဖၣ်လၢအတၢ်တ့တၢ်ဖျီအတၢ်ရဲၣ်တၢ်ကျဲၤအံၤန့ၣ်ဒီး တနံၤညါအံၤ ဒ်တၢ်ဆၢကတီၢ်အိၣ်ဝဲအသိးန့ၣ်ဒီး ဟဲတုၤဃီၤလံအဃိဒီး အခဲအံၤလၢအမဲာ်ညါဒၣ်လဲာ်န့ၣ် ပထံၣ်ဘၣ် ပတလးမူးပိာ်ခွါ တလးမူးပိာ်မုၣ်သ့ၣ်တဖၣ်ဟဲတုၤစ့ၢ်ကီးလံန့ၣ်လီၤ. အဃိဒီး အဆိကတၢၢ် ဖဲလၢပနၢ်ဟူတၢ်ဒ့သိးထီၣ်အဆၢကတီၢ်န့ၣ်ဒီး တလးမူးပိာ်ခွါ ဒီးပှၤလၢအဆှၢထီၣ်တလးမူးပိာ်ခွါ အဝဲသ့ၣ်ကဟဲထီၣ် ဒီးကဟဲနုာ်လီၤဆူ မုၢ်အပူၤန့ၣ်လီၤ. ဒီးဖံဖံ သရၣ်မုၣ်ဟဲလံနၤ အဝဲဒၣ်ကဆှၢပှၤလၢတၢ်ဒ့လၢတနံၤညါအံၤတၢ်ရဲၣ်တၢ်ကျဲၤန့ၣ်လီၤ. ဒ်န့ၣ်အသိး တလးမူးပိာ်မုၣ်ဒီးတံၤသကိးသ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီးဟဲတုၤလံ, ပထံၣ်ဘၣ်အဝဲသ့ၣ်, ဒီးဆၢကတီၢ်ခဲအံၤန့ၣ် ယအဲၣ်ဒိးဒုးသ့ၣ်ညါဆိ ဒီးဘိးဘၣ်သ့ၣ်ညါဆိတစဲးလီၤ. ဖဲလၢတလးမူးပိာ်မုၣ်ဒီးအတံၤသကိးသ့ၣ်တဖၣ် အဝဲသ့ၣ်အတၢ်ဟဲနုာ်လီၤဆူတၢ်တ့တၢ်ဖျီအမုၢ်ပူၤကတီၢ်န့ၣ်ဒီး ပဝဲကမျၢၢ်ကိးဂၤဒဲး ပကဂဲၤဆၢထၢၣ်တစိၢ်ဖိ ဒီးပကသဂၢၢ်သကိး အဝဲသ့ၣ်တဖၣ်အတၢ်ဟဲနုာ်လီၤဆူမုၢ်ပူၤန့ၣ်တက့ၢ်. ဒီးအခဲအံၤ ဖံဖံ အဝဲဒၣ်ကဒ့ဒီးတၢ် ဖဲန့ၣ်န့ၣ် တလးမူးပိာ်မုၣ်ဒီးပှၤလၢအဆှၢထီၣ်အီၤသ့ၣ်တဖၣ်ဃုာ်ဒီး ဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်ကဟဲထီၣ်ဒီးဟံးန့ၢ်အလီၢ်စ့ၢ်ကီးန့ၣ်လီၤ. ဖဲန့ၣ်အခါ ပဝဲကမျၢၢ်ကိးဂၤဒဲး ပကဂဲၤဆၢထၢၣ် ဒီးသဂၢၢ်ဘၣ်အဝဲသ့ၣ်အတၢ်ဟဲထီၣ်စ့ၢ်ကီးန့ၣ်တက့ၢ်. မ့ၢ်မတၤကဟ့ၣ်လီၤတလးမူးပိာ်မုၣ် လၢတၢ်တ့တၢ်ဖျီအံၤအဂီၢ်လဲၣ်. တၢ်ဘျုးလီၤ. စံးဘျုးဘၣ်ပတံၤဒိၣ်မးလီၤ. တလးမူးပိာ်ခွါ လဲၤဟံးစုကွၢ်မဲာ်တံၤ မ့ၢ်ဝံၤဒီး ကဟဲက့ၤကိးထီၣ်တလးမူးပိာ်မုၣ်လၢတၢ်ဖီခိၣ်အံၤန့ၣ်တက့ၢ်. ယကဖးထီၣ်ကစၢ်ကလုၢ်ကထါတတီၤ, မ့ၢ်ဝံၤဒီး ပဒီပုၢ်ဝဲၢ်သရၣ်ဂ့ၤဒိၣ်ထူ အဝဲဒၣ် ကဘါထုကဖၣ် ကွဲမုာ်ယွၤ, မ့ၢ်ဝံၤဒီးပဝဲယွၤအပှၤဂီၢ်မုၢ် ပဝဲကမျၢၢ်ကိးဂၤဒဲး ပကသးဝံၣ်သကိး ဟဲလီၤကစၢ်ယွၤဧၢ, ထဲနီၣ်ဂံၢ်တၢတဆၢမ့ၢ်ဝံၤမး ပကဆ့ၣ်နီၤသကိးန့ၣ်တက့ၢ်. ဒီးခဲကနံၣ်အံၤ တၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. ပဒီပုၢ်ဝဲၢ်သရၣ်ဂ့ၤဒိၣ်ထူ ကဘါထုကဖၣ် လၢတၢ်ကွဲမုာ်ကစၢ်ယွၤအဂီၢ်န့ၣ်လီၤ. ပၢ်ယွၤဧၢ, တၢ်ဘျုးလီၤ. နဟ့ၣ်န့ၢ်သးပှၢ်မုၢ်တနံၤ, ဒီးနကတဲာ်ကတီၤမ့ၢ် မုၢ်နံၤဒုးလိာ်ပှဲၤဒိၣ် နသူၣ်ထီၣ်မုၢ်နံၤမုၢ်သီတၢ်ဆၢကတီၢ် ပကအိၣ်မူသးဝါလၢဟီၣ်ခိၣ်တဘ့ၣ်အဖီခိၣ်, တၢ်ဘျုးလီၤ. လီၤဆီဒၣ်မ့ၢ်မုၢ်နံၤသးခု, မုၢ်နံၤသးဖှံလၢပဖိမုၣ်ဖိခွါခံဂၤကဒိးတ့ဒိးဖျီအသး, ဒီးပဟဲပာ်ဖှိၣ်သကိးဘၣ်သးလၢယွၤအတၢ်လုၢ်ဟံၣ်ဒ်အမ့ၢ်တၢ်ဘူၣ်တၢ်ဘါ လၢတၢ်ဂ့ၢ်ဒ်အဃိသတးဒီးယွၤဧၢ, မ်နကအိၣ်လၢ်ဒီးပှၤ ပၢၤဃာ်ပှၤလၢတၢ်မူစီဆှံ တၢ်တ့တၢ်ဖျီတဘျီညါအံၤကလီၤဂာ်ဒ်မူလၢကၤနး, တၢ်လိၣ်ခဲလၢာ်ယွၤကမၤပှဲၤပှၤလၢတၢ်မူစီဆှံ, မ့ၢ်ပအးလီၤက့ၤပတၢ်ရဲၣ်တၢ်ကျဲၤတၢ်ဘူၣ်တၢ်ဘါတကတီၢ်ညါအံၤ အခီၣ်ထံးအခၢၣ်သးအကတၢၢ်, လၢနဖိခွါယ့ၣ်ၡူးခရံာ်မံၤဃ့နၤယွၤစၢ်မူခိၣ်ဧၢ, အၤမ့ၣ်. လီၤကစၢ်ယွၤ, လၢမ့ၢ်ဒိးစ့ပတၢ်, ပှၤကိးအါဂၤ, ဒ်ယွၤကဟုကညီၤကဘၣ်နတၢ်ကမီၤဒုးဒဲးနစိကမီၤယွၤပစီပၤ တၢ်ဘျုးဒိၣ်မးလီၤ. ဒီးအခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်ဃံၣ်ခံ လၢပဝဲၢ်သရၣ် ဘ့လ့ၣ်ဟီ အအိၣ်န့ၣ်လီၤ. အဃိဒီးပကွဲမုာ်ဘၣ်ပဝဲၢ်သရၣ် လၢကသးဝံၣ်န့ၢ်ပှၤဃံၣ်ခံတၢ်သးဝံၣ်လီၤ. မုၢ်တနံၤ ပယီၤထံၣ်နီၤ, နလီၤအဲၣ်ဃံလၤဒိၣ်မး, နမဲာ်ဖိဃံလၤလီၤအဲၣ်ဒိၣ်ယၤ, ယပာ်လီၤတၢ်အဲၣ်လၢနၤ, နတူၢ်လိာ်မၤမုာ်ယသး, ခဲအံၤစးယွၤမၤလၢပှဲၤန့ၢ်ပှၤ, စးယွၤဧၢ, ဟဲလီၤဆိၣ်ဂ့ၤ ဘၣ်နဖိမုၣ်ဖိခွါအံၤ, လုၢ်လီၤဂီၤလၢတၢ်ဆိၣ်ဂ့ၤအါအါ, ကထီၣ်ဆူဟံၣ်သီဃီသီ, ကမ့ၢ်ဟံၣ်ဃီလၢအမုာ်, ဆိၣ်ဂ့ၤက့ၤ ဘၣ်အီၤတစိၤအသး ဖီခံဘျီခံဖီဖီထီ လၢဘှ့ၣ်မုၢ်ပစီအကျါ ကလံၤဖိစိဝ့ၤဝီၤတၢ် နမုၢ် နမုၢ်နဆိၣ်ဃံလီၤမး လီၤအဲၣ်လီၤကွံမုၢ်သးပှၢ် မုၢ်ဆါဆဲးလီၤဒီးလီၤနွံဝဲလံ. ပၢ်ယွၤဧၢ, ဟဲလီၤဆိၣ်ဂ့ၤ ဘၣ်နဖိမုၣ်ဖိခွါအံၤ, လုၢ်လီၤဂီၤနတၢ်ဆိၣ်ဂ့ၤအါအါ, ကထီၣ်ဆူဟံၣ်သီဃီသီ, ကမ့ၢ်ဟံၣ်ဃီလၢအမုာ်, ဆိၣ်ဂ့ၤက့ၤဘၣ်အီၤတစိၤအသး, ထိၣ်လွံၢ်ဖိခံဘ့ၣ်ယူၢ်ထီၣ်, ယူၢ်ထီၣ်လၢကစၢၢ်ဒီခိၣ်, ဝးထီၣ်အါဒံးဆ့ယူၢ်ကွံဝဲလံ. အတံၤသကိးသ့ကွၢ်ထွဲ ကယူၢ်သညိမဲာ်ထံယွၤ, အိၣ်တ့ၢ်လၢလီၢ်ခံသယုၢ်မၤလၢ ကစၢ်ယွၤဧၢ, ဟဲလီၤဆိၣ်ဂ့ၤ ဘၣ်နဖိမုၣ်ဖိခွါအံၤ, လုၢ်လီၤဂီၤနတၢ်ဆိၣ်ဂ့ၤအါအါ, ကထီၣ်ဆူဟံၣ်သီဃီသီ, ကမ့ၢ်ဟံၣ်ဃီလၢအမုာ်, ဆိၣ်ဂ့ၤက့ၤအီၤတစိၤအသး, ကစၢ်ယွၤဧၢ, ဟဲလီၤဆိၣ်ဂ့ၤ ဘၣ်နဖိမုၣ်ဖိခွါအံၤ, လုၢ်လီၤဂီၤနတၢ်ဆိၣ်ဂ့ၤအါအါ, ကထီၣ်ဆူဟံၣ်သီဃီသီ, ကမ့ၢ်ဟံၣ်ဃီလၢအမုာ်, ဆိၣ်ဂ့ၤက့ၤဘၣ်အီၤတစိၤအသး. တၢ်ဘျုးဒိၣ်မးန့ၣ်လီၤ. အခဲအံၤပှၤလၢကဒုးနၢ်ဟူပှၤလံာ်စီဆှံလၢအဘၣ်ထွဲဒီးတၢ်တ့တၢ်ဖျီန့ၣ်ဒီး မ့ၢ်ဝဲဒၣ်ပဝဲၢ်မုၢ်သရၣ်မုၣ်စၢ်လါမူန့ၣ်လီၤ. လံာ်စီဆှံလၢအဘၣ်ထွဲဒီးတၢ်တ့တၢ်ဖျီ, မၤသးဒ်န့ၣ်ဒီး တၢ်တ့တၢ်ဖျီအလုၢ်အလၢ်အိၣ်အါမးဒီးအလၤအကပီၤလီၤ. မ့ၢ်အကဲထီၣ်သီလၢယွၤအစုပူၤ, ဒီးဘၣ်တၢ်ပာ်ဂၢၢ်ပာ်ကျၢၤဝဲလၢကစၢ်ယ့ၣ်ၡူး ဒီးစီၤပီလူးဒိလီၤခရံာ်လၢအတၢ်အိၣ်ဖှိၣ် အတၢ်ဘၣ်ဃးလိာ်အသးအစီအဆှံန့ၣ် လၢအတၢ်န့ၢ်မါန့ၢ်ဝၤအလုၢ်အလၢ်န့ၣ်လီၤ. တၢ်လၢကစၢ်ယွၤမၤလိာ်ဝဲလၢတၢ်အံၤအဂ့ၢ်အကျိၤန့ၣ် မ်ပဒိကနၣ်သကိးတက့ၢ်. ဒီးယွၤစံးဝဲဒၣ်, မ်ပကတ့လီၤပှၤကညီဒ်ပဂီၤဒၣ်ပဝဲအသိးတက့ၢ်. ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိး, တ့လီၤဝဲလၢယွၤအဂီၢ်လီၤ. မၤသးဒ်န့ၣ်ဒီးတၢ်လၢပိာ်ခွါအံၤ ကဟးသဒၣ်အမိၢ်အပၢ်, ဒီးကဘျုးအသးဆူပိာ်မုၣ်အအိၣ်, ဒီးတၢ်လၢပှၤခံဂၤန့ၣ် ကကဲထီၣ်တသွံၣ်ဃီတညၣ်ဃီလီၤ. မးသဲအဆၢဒိၣ် 19 အဆၢဖိ 4 တုၤလၢ 6, တၢ်လၢကစၢ်ခရံာ်မၤလိာ်ဝဲလၢတၢ်အံၤအဂ့ၢ်န့ၣ် မ်ပဒိကနၣ်သကိးတက့ၢ်. ပှၤလၢအတ့လီၤပှၤကညီလၢအခီၣ်ထံးန့ၣ် တ့လီၤအီၤ ပိာ်ခွါတဂၤဒီးပိာ်မုၣ်တဂၤသ့ၣ်တဖၣ်ဘၣ်ဧါ. ဒီးစံးဝဲဒၣ်, အကူၣ်မ့ၢ်ဒ်န့ၣ်ဒီး, ပိာ်ခွါကဟးသဒၣ်အမိၢ်ဒီးအပၢ်, ဒီးကဘျုးအသးဒီးအမါ, ဒီးတၢ်လၢပှၤခံဂၤန့ၣ် ကကဲထီၣ်တသွံၣ်ဃီတညၣ်ဃီလီၤ. မၤသးဒ်န့ၣ်ဒီး တမ့ၢ်လၢၤဘၣ်ပှၤခံဂၤဘၣ်, မ့ၢ်တသွံၣ်ဃီတညၣ်ဃီလီၤ. မ်ဒ်န့ၣ်ဒီး တၢ်လၢယွၤပာ်ဃုာ်ဝဲဒီး မ်ပှၤကညီသုတထုးဖှိးတဂ့ၤ. အ့းဖ့းစူးအဆၢဒိၣ် 5 အဆၢဖိ 22 တုၤလၢ 31, တၢ်လၢစီၤပီလူးမၤလိာ်ဝဲလၢတၢ်အံၤအဂ့ၢ်န့ၣ် မ်ပကဒိကနၣ်သကိးတက့ၢ်. ပိာ်မုၣ်သ့ၣ်ဧၢ, ပာ်သုသးလၢသုဝၤအဖီလာ်ဒ်လၢကစၢ်အန့ၣ်အသိးတက့ၢ်. အဂ့ၢ်ဒ်အံၤ, ဝၤမ့ၢ်မါအခိၣ်, ဒ်ခရံာ်မ့ၢ်တၢ်အိၣ်ဖှိၣ်အခိၣ်အသိးန့ၣ်ဒီး, အဝဲဒၣ်န့ၣ် မ့ၢ်ပှၤအုၣ်က့ၤခီၣ်က့ၤပနီၢ်ခိတဂၤလီၤ. မၤသးဒ်န့ၣ်ဒီး ဒ်တၢ်အိၣ်ဖှိၣ်အိၣ်လၢခရံာ်အဖီလာ်အသိးန့ၣ်, မ်မါသ့ၣ်တဖၣ်ကပာ်လီၤအသးလၢအဝၤဒၣ်ဝဲအဖီလာ် လၢတၢ်ခဲလၢာ်အပူၤဒ်န့ၣ်အသိးတက့ၢ်. ပိာ်ခွါသ့ၣ်ဧၢ, အဲၣ်သုမါ, ဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်အသးလၢအဂီၢ်, ဒ်သိးအကမၤစီဆှံအီၤလၢတၢ်သ့စီလၢထံ, လၢတၢ်အကလုၢ်အကထါအဃိ, ဒ်သိးအကပာ်အီၤလၢအမဲာ်ညါဒၣ်ဝဲ, တၢ်အိၣ်ဖှိၣ်အိၣ်ဒီးအလၤကပီၤ, ဒီးအမဲာ်သူမဲာ်ဂီၤမ့ၢ်ဂ့ၤ, အဖံးသွံၣ်မ့ၢ်ဂ့ၤ, တၢ်ဒ်န့ၣ်အသိးတဖၣ်မ့ၢ်ဂ့ၤတအိၣ်ဘၣ်. မ့ၢ်ဒ်သိးအကစီကဆှံဒီး တသံၣ်သူတမီၢ်ကျၢ်ဘၣ်လီၤ. ဒ်န့ၣ်အသိးပိာ်ခွါသ့ၣ်တဖၣ် ဂ့ၤအဲၣ်အမါဒၣ်ဝဲ, ဒ်အအဲၣ်အနီၢ်ခိဒၣ်ဝဲအသိးန့ၣ်လီၤ. ပှၤလၢအအဲၣ်အမါဒၣ်ဝဲန့ၣ် အဲၣ်အသးဒၣ်ဝဲလီၤ. အဂ့ၢ်ဒ်အံၤ, ပှၤလၢအသးဟ့အညၣ်ဒၣ်ဝဲတအိၣ်ဘၣ်နီတဂၤဘၣ်. မ့ၢ်အလုၢ်ဝဲဒီးအံးက့ၤကွၢ်က့ၤဝဲ, ဒ်ခရံာ်အံးက့ၤကွၢ်က့ၤတၢ်အိၣ်ဖှိၣ်အသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်အနီၢ်ခိအဂီၤတဖၣ်လီၤ. မ့ၢ်တၢ်ဒ်န့ၣ်အဃိဒီး, ပိာ်ခွါကဟးသဒၣ်အမိၢ်အပၢ်, ဒီးကဘျုးအသးဒီးအမါ, ဒီးအဝဲခံဂၤန့ၣ် ကကဲထီၣ်တညၣ်ဃီလီၤ. အ့းဖ့းစူးအဆၢဒိၣ် 5 အဆၢဖိ 32, 33, တၢ်အံၤမ့ၢ်တၢ်ခူသူၣ်ဖးဒိၣ်လီၤ. ဘၣ်ဆၣ်ဒီးယစံးတၢ်န့ၣ်မ့ၢ်လၢခရံာ်ဒီးတၢ်အိၣ်ဖှိၣ်အဂ့ၢ်လီၤ. ဘၣ်ဆၣ်ဒီးသုဝဲဒၣ်အံၤ, ဒ်သုအဲၣ်လီၤသုသးအသိး, တဂၤအဲၣ်အမါဒၣ်ဝဲ, တဂၤအဲၣ်အမါဒၣ်ဝဲတက့ၢ်. ဒီးပိာ်မုၣ်န့ၣ် မ်အယူးယီၣ်အဝၤတက့ၢ်. တၢ်ဘျုး. ပစံးဘျုးဘၣ်ပသရၣ်မုၣ်ဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ် တ့တၢ်ဖျီအဆၢကတီၢ်လီၤ. တနံၤညါအံၤ ပှၤလၢကဖျီတၢ် သရၣ်ဒိၣ်ဒုန့ၣ်မ့ၢ်ဝဲဒၣ် ပဝဲသရၣ်ဒိၣ်အဲၣ်လီၤလးန့ၣ်လီၤ. အိၣ်စ့ၢ်ကီးဒီးသရၣ်ဒိၣ် ဒီးအဂုၤအဂၤသ့ၣ်တဖၣ်လၢကမၤသကိးတၢ်အဃိဒီး ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်ဒီးသရၣ်မုၣ်သ့ၣ်တဖၣ်လၢကမၤသကိးတၢ်အစုပူၤန့ၣ်လီၤ. တၢ်ဘျုး. တနံၤအံၤပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပပုၢ်ဒ့မုၢ်ပုၢ်ဒ့ခွါခံဂၤ လၢအဝဲသ့ၣ်ကဒိးတ့ဒိးဖျီအသးလၢယွၤဒီးပှၤကညီအမဲာ်ညါ, ဒီးပထံၣ်ဘၣ်စ့ၢ်ကီးဝဲဒၣ် အဝဲသ့ၣ်တဖၣ်အတၢ်ဃံတၢ်လၤ လၢတနံၤညါအံၤအသိးန့ၣ် ပနာ်သပှၢ်ကတၢၢ်လၢမိၢ်ပၢ်ခံခီယၢ်ဘး ဒီးခရံာ်တၢ်အိၣ်ဖှိၣ် ဒီးခိၣ်နၢ်သ့ၣ်တဖၣ်ကသးခု လၢဖိပလံၤခံဂၤအံၤအဂီၢ်စ့ၢ်ကီးန့ၣ်လီၤ. အဆိကတၢၢ်တနံၤညါအံၤ သးအိၣ်ဘိးဘၣ်သ့ၣ်ညါဝဲဒၣ်သရၣ်ဒိၣ်သ့ၣ်တဖၣ်လၢကမၤသကိးတၢ်န့ၣ်လီၤ. ပဃ့ကညးလၢပတံၤသရၣ်ဒိၣ်ထွန်းအောင်မြင့် အဝဲဒၣ်ခဲကကမၤသကိးတၢ်ဒီးယၤဖဲ ဘၣ်ဃးဒီးပသံးအဂ့ၢ်ခဲက ပတံၤသရၣ်ဒိၣ်ကတဲဝဲဒၣ် ဝံၤဒီးကဖျီၣ်လီၤဝဲဒၣ်လၢသလၣ်မုၣ် ပိာ်မုၣ်ပိာ်ခွါလၢဘၣ်မူဘၣ်ဒါ အစုပူၤခဲကန့ၣ်လီၤ. မ့ၢ်ပတံၤသရၣ်ဒိၣ်ထဲရွှေ ခဲကဘါထုကဖၣ်ဝဲဒၣ် လၢဒူၣ်ဖိထၢဖိသီသံၣ်ဘှဲတဒူၣ်အံၤအဂီၢ်စ့ၢ်ကီးန့ၣ် မ့ၢ်တၢ်ဃ့သကွံာ်ကညးအဆိခဲကလၢတၢ်တ့တၢ်ဖျီ အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. မ့မ့ၢ်သရၣ်သရၣ်မုၣ်သ့ၣ်တဖၣ်အဂၤစ့ၢ်ကီး ပနာ်လၢပပုၢ်ဒ့ခွါသရၣ်ဟ့ၣ်သါကအိၣ်ဒီးတၢ်သံၣ်တၢ်ကျဲၤ လၢတဂၤလၢအလီၢ်ဒၣ်ဝဲန့ၣ်လီၤ. အဆိကတၢၢ်ဒုးပဃ့ကညး လၢပုၢ်ဒ့မုၢ်ဒ့ခွါခံဂၤလၢကဒိးတ့ဒိးဖျီသးမး ဝံသးစူၤ ဂဲၤဆၢထၢၣ်နံၣ်တဘျး, ဂဲၤဆၢထၢၣ်နံၣ်တဘျး ဂဲၤဆၢထၢၣ် တဘျး ဆိုတော့ ပပုၢ်ဒ့ခွါစီၤသးလး အဝဲဒၣ်အသးအိၣ်ဒီးနံၣ် 30, ပုၢ်ဒ့မုၣ်အ့ဖြ့ၣ်ဖီ အဝဲဒၣ် အဝဲသ့ၣ်ခံဂၤကဒိးတ့ဒိးဖျီသးအံၤန့ၣ် မ့ၢ်တၢ်တြီလၢပဝဲကမျၢၢ်သ့ၣ်တဖၣ်အကျါ မ့ၢ်တၢ်တြီအိၣ်တမံၤမံၤဧါ, မ့ၢ်အိၣ်ဘၣ်ဖုးဒီး ပကတဲ မ့ၢ်တအိၣ်စ့ၢ်ကီး ပကတဲန့ၣ် မ့ၢ်ဘျီဘျီတၢ်တသီၣ်တၢ်တသဲတၢ်နီတမံၤအဃိသတးန့ၣ် မ့ၢ်ပုၢ်ဒ့မုၣ်ဒ့ခွါခံဂၤကဒိးတ့ဒိးဖျီအသးန့ၣ် မ့ၢ်တၢ်တြီအိၣ်တမံၤမံၤဧါ. တအိၣ်ဘၣ်. ပထံၣ်တဲဘၣ်သုကွၢ်သၢဘျီအဃိန့ၣ် ပကသုကွၢ်သၢဘျီဒီးသးဒိၣ်ကိးပှၤတဂ့ၤ. မ့ၢ်တၢ်တြီအိၣ်ဧါ. တၢ်တြီအိၣ်ဧါ. တၢ်တြီတအိၣ်ဘၣ်. ဒ်န့ၣ်အသိး ပုၢ်ဒ့မုၣ်ဒ့ခွါခံဂၤ မုၢ်တနံၤန့ၣ် သုဝဲစ့ၢ်ကီး လၢယွၤအမဲာ်ညါန့ၣ် သုကဘၣ်က့ၤစံးဆၢက့ၤတၢ်လီၤ. အဃိသုဝဲလၢ သုဝဲခံဂၤဘၢၣ်စၢၤ မ့ၢ်တၢ်တနၢ်ပၢၢ်လိာ်သးမ့ၢ်ဂ့ၤ, တၢ်အခီပညီန့ၣ် တၢ်လၢကဲထီၣ် clash တၢ်လၢကဲထီၣ်တၢ်သးတမံသ့ၣ်တဖၣ် လၢသုဝဲခံဂၤအဘၢၣ်စၢၤ လၢသုအဲၣ်ဒိးပာ်ဖျါအိၣ်ဒံးဧါ. တအိၣ်ဘၣ်. တအိၣ်ဘၣ်. အဃိန့ၣ် ယကွၢ်အဝဲသ့ၣ်ခံဂၤ မ့ၢ်ဆၢထၢၣ်ခံဂၤန့ၣ် ယဖျါသးလၢ မၤသးအသူၣ်ကနီၤသးကနီၤအဃိ ပဃ့ကညးစ့ၢ်ကီး လၢပဒီပုၢ်ဝဲၢ်လၢထီၣ်ဆှၢအီၤသ့ၣ်တဖၣ် ကဝံသးစူၤက့ၤဆၢထၢၣ်စ့ၢ်ကီးတစဲးဖိ, မ့မ့ၢ်ပှၤထီၣ်ဆှၢလၢ မ့ၢ်ထီၣ်ဆှၢဒ်လဲၣ်နလဲၣ် တၢ်လၢထီၣ်ဆှၢနီၢ်ကီၢ်တဘျီဃီ, ကဲ ယကသံကွၢ် အဆိကတၢၢ်ယကသံကွၢ် ပုၢ်ဒ့ခွါသးလး, မ့ၢ်နအၢၣ်လီၤနဲ ပပုၢ်ဒ့မုၣ်နီၢ်အ့ဖြ့ၣ်ဖီ လၢကကဲထီၣ်နမါ ဒီးနကအဲၣ်အီၤကွံအီၤ တုၤလီၤလၢတၢ်သံထုးဖးနးတစုန့ၣ် မ့ၢ်နအၢၣ်လီၤနဲဧါ. ဒ်န့ၣ်အသိး ပုၢ်ဒ့မုၣ်နီၢ်အ့ဖြ့ၣ်ဖီစ့ၢ်ကီး ပိာ်ခွါလၢအမ့ၢ်ဝဲဒၣ်စီၤတၢ်လးအံၤ နကဒုးကဲထီၣ်လၢနဝၤ အဲၣ်အီၤကွံအီၤ တိစၢၤမၤစၢၤအီၤ, မ့ၢ်ဘၣ်မုာ်ဘၣ်ခုၣ်မ့ၢ်ဂ့ၤ, မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, မ့ၢ်နကသးတီဒီးတုၤတၢ်သံထုးဖးနးတစုန့ၣ် မ့ၢ်နအၢၣ်လီၤနဲဧါ. ယသ့ၣ်နၢ်ဟူ သုနၢ်ဟူကစီဒီဘၣ်. ကဲ, ပဃ့ကညးလၢတလးမူပိာ်မုၣ်ပိာ်ခွါအဝဲသ့ၣ်တဖၣ် ကဟံးဖီၣ်ထီၣ်စု, ထွဲသကိးထွဲန့ၣ်, ဖီၣ်ထီၣ်သုစု, ဖီၣ်စၢ်အါယၤပၢ်ယၤခွါ, ထီၣ်လၢမဲာ်ညါစ့ၢ်ကီး, အန့ၣ်ဘၣ်ကတဲလဲၣ်. အဃိန့ၣ် ခဲပကလဲၤလၢတၢ်ဃ့တၢ်အၢၣ်လီၤအီလီၤန့ၣ်လီၤ. မ့မ့ၢ်လၢကီၢ်လၤဝါအထံကီၢ်ဒ်အဝဲသ့ၣ်အၢၣ်လီၤဒၣ်အတၢ်လီၤ. ဒီးဂ့ၤတမံၤ, ဘၣ်ဆၣ်လၢဝဲပထံပကီၢ်ယါန့ၣ် အါတက့ၢ်ပိာ်ဝဲဒၣ်သရၣ်သမါအခံအဃိန့ၣ်, တဘျီဘျီသရၣ်သမါတဲအီၤမ့ၢ်တလၢထီၣ်ပှဲၤထီၣ်ဒီး ကဲထီၣ်သရၣ်သမါအတၢ်ကမၣ်သ့. အဃိန့ၣ် မ့ၢ်သုပာ်လီၤသုသးလၢ သုဝဲခံဂၤသုကအၢၣ်လီၤသုသးလၢယွၤဒီးပှၤကညီမဲာ်ညါ, သုကအၢၣ်လီၤဒၣ်သုတၢ် သရၣ်တဲပိာ်လၢခံလီၤ. သရၣ်ခံလီၤ. မ့ၢ်ပိာ်လၢသရၣ်ခံဒုး ပဝဲသ့ၣ်တဖၣ် ပကလဲၤဒ်သိးသုတဲအသိးန့ၣ်လီၤ. နကိးနသရၣ်မုၣ်ဒ်လဲၣ်. ယၤစီၤတၢ်လး, ယၤစီၤတၢ်လး, ယအၢၣ်လီၤအီလီၤယဲ, ယအၢၣ်လီၤအီလီၤယဲ, ပိာ်မုၣ်လၢယဟံးဃာ်စုထွဲ, ပိာ်မုၣ်လၢယဟံးဃာ်စုထွဲ, လၢမ့ၢ်နီၢ်အ့ဖြ့ၣ်ဖီအံၤ, လၢမ့ၢ်နီၢ်အ့ဖြ့ၣ်ဖီအံၤ, ကဒုးကဲထီၣ်လၢယမါ, အဲၣ်အီၤကွံအီၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, မ့ၢ်ဘၣ်ကီဘၣ်ခဲမ့ၢ်ဂ့ၤ, ယကသးတီဒီးအီၤ, တုၤလီၤလၢ တၢ်သံ ထုးဖးယၤ တစုန့ၣ်လီၤ. ဒ်န့ၣ်အသိး ပိာ်မုၣ်စ့ၢ်ကီး အဝဲဒၣ်ကအၢၣ်လီၤဝဲဒၣ်, ဒီးတၢ်အၢၣ်လီၤလၢသုအၢၣ်လီၤအံၤန့ၣ် တမ့ၢ်တဘျီအဂီၢ်ဘၣ်. မ့ၢ်သးသမူဒီတစိၤအဂီၢ်အဃိန့ၣ် တဘၣ်ပိာ်ထဲသရၣ်အခံဒီး မ့မ့ၢ်တခီ လၢသးပူၤစ့ၢ်ကီး အၢၣ်လီၤစ့ၢ်ကီးန့ၣ်တက့ၢ်. ယၤနီၢ်အ့ဖြ့ၣ်ဖီ, ပိာ်ခွါလၢယဟံးဃာ်စုထွဲ, လၢမ့ၢ်စီၤတၢ်လးအံၤ, ကဒုးကဲထီၣ်လၢဝၤ, အဲၣ်အီၤကွံအီၤ, တိစၢၤမၤစၢၤအီၤ, ယူးယီၣ်ပာ်ကဲအီၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, ယကသးတီဒီးအီၤ, တုၤလီၤလၢတၢ်သံ, တဖၣ်ယၤတစုန့ၣ်လီၤ. အဃိန့ၣ် ပသးခုဒိၣ်မးလၢအဝဲသ့ၣ်အၢၣ်လီၤလိာ်အသးလၢယွၤဒီးပှၤကညီအမဲာ်ညါ, လၢတဂၤဒီးတဂၤကသးတီလိာ်သးအဃိန့ၣ် လၢသုဝဲခံဂၤ တၢ်တ့တၢ်ဖျီဖျီမ့ၢ်တၢ်အၢၣ်လီၤ လၢအမ့ၢ်ဝဲဒၣ် တၢ်ပနီၣ်အိၣ်ဝဲဒၣ်တမံၤမံၤ လၢသုကပာ်ဖျါလၢတၢ်အၢၣ်လီၤအံၤအိၣ်ဧါ. လၢပသံးအဂီၢ်ဒ်န့ၣ် ပတံၤသရၣ်ဒိၣ်ထီၣ်မ့ၢ် အဝဲဒၣ်ကတီကြိၣ်မဲ ဒီးအၢၣ်လီၤဒီးဖျီၣ်လီၤန့ၢ်စ့ၢ်ကီးအဝဲသ့ၣ်တဖၣ်န့ၣ် မ့ၢ်ပတၢ်ဟ့ၣ်ခွဲးဟ့ၣ်ယာ်လၢလၢပှဲၤပှဲၤစ့ၢ်ကီးလီၤ. တၢ်ဘျုးဒိၣ်မး, ကစၢ်ယွၤမၤတၢ်ဒိၣ်လၢပဂီၢ်ဒီးပသးခုလီၤ. ဒိၣ်ကတၢၢ်တဂီၤညါလၢပမဲာ်ညါန့ၣ်, ဒီဖိမုၣ်ဖိခွါသ့ၣ်တဖၣ် ဒ်ကမ့ၢ်ဒ်တၢ်တ့တၢ်ဖျီဒီး ဒ်တၢ်အၢၣ်လီၤအီလီၤဒ်နီၢ်ဒီမါဝၤအသိးဝံၤလံ. ယကနၣ်ကွၢ်ဒ်ပသရၣ်ဒိၣ်လၢအဖျီအီၤ ဒုးအၢၣ်လီၤအီလီၤန့ၣ် မုာ်သူၣ်မုာ်သးစ့ၢ်ကီးယၤလီၤ. ဒီးပဝဲကိးဂၤဒဲးစ့ၢ်ကီးန့ၣ် ပနာ်စ့ၢ်မ့ၢ်တၢ်မုာ်သူၣ်မုာ်သးဒီးတၢ်တံာ်သူၣ်တံာ်သးလီၤ. ယကနၣ်ကွၢ်ပှဲၤဒီးတၢ်မဲာ်မုာ်နါဆၢတၢ်နံၣ်ကမှံ လၢတၢ်အၢၣ်လီၤအီလီၤဒ်ကမ့ၢ်နီၢ်ဒီမါဝၤအသိးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးစံးဘျုးကစၢ်ယွၤလီၤ. နီၢ်ကစၢ်ဒၣ်ဒ်တၢ်ဘၣ်ထွဲဒီး ပတလးမူပိာ်မုၣ် ဖိမုၣ်အ့ဖြံၣ်ဖီဒီးဒီပုၢ်ဝဲၢ်သ့ၣ်တဖၣ်အသိးန့ၣ်ဒီး လၢတၢ်ကွဲတဘျီညါအံၤဟဲတုၤ တဂီၤညါယဟးထီၣ်လၢ 5 နၣ်ရံၣ်တခီန့ၣ် ဖဲန့ၣ် ယဟဲတုၤဒီးတၢ်ဘျုးဒိၣ်မး ဒီးပသရၣ်ဒိၣ်ဟ့ၣ်ယၤတၢ်ပျဲ ဒ်ကမ့ၢ်ပသံအဂ့ၢ်အခၢ လၢတဂီၤညါအံၤလီၤဆီတၢ်ဖိမုၣ်ဖိခွါခံဂၤ လၢတၢ်တ့တၢ်ဖျီလၢထးခိၣ်အတၢ်အၢၣ်လီၤဒ်နီၢ်ဒီမါဝၤအသိးတကးဘၣ် မ့ၢ်စ့ၢ်ကီးတၢ်ပနီၣ်လၢအမၤဖျါထီၣ် ဒ်တၢ်လၢအကမ့ၢ်နီၢ်ဒီမါဝၤအတၢ်အိၣ်မူအဂ့ၢ် ခီဖျိတၢ်တ့တၢ်ဖျီပသံအဝဲအံၤအသိးလီၤ. ယအဲၣ်ဒိးတဲတၢ်လွံၢ်ထံၣ်, တၢ မ့ၢ်ဒ်တၢ်လၢအလီၤဂာ်ဒီးတၢ်အုၣ်အသး ဒ်အမ့ၢ်နီၢ်ဒီမါဝၤအသိးလီၤ. တၢ်တ့တၢ်ဖျီပသံအံၤ အဝဲသ့ၣ်ပာ်စ့ၢ်ကီးအသးမ့ၢ်မး တၢ်လၢအလီၤဂာ်ဒီးပနီၢ်ဒီမါဝၤ ဒ်သဲးသ့ၣ် ဒ်တၢ်အုၣ်အသး လၢအမၤဖျါထီၣ်တၢ်ဒ်န့ၣ်အသိးစ့ၢ်ကီးလီၤ. ခံ, ဒ်တၢ်လၢကလီၤဂာ်ဒီးနီၢ်ဒီမါဝၤလၢအလုၢ်ဒိၣ်ပှ့ၤဒိၣ်, ကသူၣ်ထီၣ်ခရံာ်ဖိဟံၣ်ဖိဃီဖိလၢအလုၢ်ဒိၣ်ပှ့ၤဒိၣ်, ဒ်အတၢ်အၢၣ်လီၤအီလီၤအသိးန့ၣ် ကမူဝဲဒ်တၢ်လၢအလီၤဂာ်ဒီးတၢ်လုၢ်ဒိၣ်ပှ့ၤဒိၣ် တၢ်ကၢပှ့ၤကၢကလံၤ ဒ်ထူအသိးလီၤ. အဂ့ၢ်ဒ်အံၤ တၢ်ခံမံၤတမံၤမ့ၢ်ထူ ဒီးမ့ၢ်စ့ၢ်ကီးဒ်တၢ်လၢအလီၤဂာ်ဒီးတၢ်လုၢ်ဒိၣ်ပှ့ၤဒိၣ်, ဒီးဒ်န့ၣ်အသိးတၢ်သၢထံၣ်တထံၣ်န့ၣ် မ့ၢ်တၢ်လၢကမ့ၢ်တၢ်ကဆှဲကဆှီ ဒ်တၢ်လၢအလီၤဂာ်ဒီးပသံထူလၢပထံၣ်ဘၣ်ခဲကနံၣ်န့ၣ်, မ့ၢ်စ့ၢ်ကီးတၢ်လၢအပူၤဖျဲးဒီးတၢ်သံၣ်သူမီၢ်ကျၢ်တၢ်ဘၣ်အၢဘၣ်သီ, နကွၢ်မ့ၢ်စ့ၢ်ကီးတၢ်လၢအဘျ့ဘျ့ဆှီဆှီ, ဒီးမ့ၢ်စ့ၢ်ကီးတၢ်လၢဃံဃံလၤလၤ ထုသူၣ်ထုသး, ခဲပတလးမူပိာ်မုၣ်ကဖျီၣ်လီၤဝဲန့ၣ်, ကမ့ၢ်စ့ၢ်ကီးတၢ်လၢအပှဲၤဒီးတၢ်အသူအသ့ၣ်, တၢ်ဃံတၢ်လၤလၢအလီၤဂာ်ဒီးထူတဘိ လၢအဝဲဖျီၣ်လီၤဘၣ်ဝဲ, တၢ်ဒ်န့ၣ်အသိး, ဒီးတၢ်အိၣ်မူစ့ၢ်ကီးဒ်အဝဲသ့ၣ်နီၢ်ဒီမါဝၤအသိးန့ၣ်, ကပှဲၤဒီးတၢ်သူၣ်တီသးတီ တၢ်သူၣ်ကဆှဲတၢ်သးကဆှီ, ဒ်တၢ်လၢအလီၤဂာ်စ့ၢ်ကီးဒ်တၢ်စီတၢ်ဆှံဆူကစၢ်ယွၤတၢ်အိၣ်မူဒ် ယွၤအလၤကပီၤလၢတၢ်သူၣ်ထီၣ်ခရံာ်ဖိဟံၣ်ဖိဃီဖိဒ်န့ၣ်အသိးစ့ၢ်ကီးလီၤ. မၤကဒီးအကတၢၢ်တဘီ, မ့ၢ်စ့ၢ်ကီးတၢ်လၢအလီၤဂာ်ဒ် တၢ်ပာ်ဖျါလၢယတဲတ့ၢ်အဖီခိၣ်သၢဘီလၢအဝဲသ့ၣ်ကကျၢၤဝဲနီၢ်ကီၢ်ဒီး ပှဲၤဒီးစ့ၢ်ကီးတၢ်လၢအအိၣ်ဒီးတၢ်အၢၣ်လီၤအီလီၤအသိးလၢအမ့ၢ်တၢ်အဲၣ်တၢ်ကွံလီၤ. ကမ့ၢ်စ့ၢ်ကီးတၢ်အဲၣ်တၢ်ကွံလၢအကတၢၢ်ကတၢၢ်တအိၣ်ဘၣ်. ကမ့ၢ်စ့ၢ်ကီးတၢ်လၢအလီၤဂာ်ဒီးတၢ်အဲၣ်တၢ်ကွံတစိၤသး, ဒ်တၢ်လၢအလီၤဂာ်ဒီးပသံယာ်က့ၤအဂီၢ်လၢအဆၢထီၣ်တဲာ်တအိၣ်ဘၣ် မ့ၢ်တၢ်ကဝီၤကျီၤဖိအတၢ်ဒ်န့ၣ်အသိး, လၢတၢ်န့ၣ်အဃိဒီး အဝဲသ့ၣ်တၢ်လွံၢ်ထံၣ်န့ၣ် ကမ့ၢ်စ့ၢ်ကီးအဝဲသ့ၣ်အတၢ်အိၣ်မူန့ၣ် မ့ၢ်ဒ်တၢ်လၢယနာ်ဒီး မ့ၢ်တၢ်လၢအကအိၣ်မူစ့ၢ်ကီးဒ်တၢ်လၢအလီၤဂာ်ဒီး အဝဲသ့ၣ်အတၢ်တ့တၢ်ဖျီပသံအံၤအခီပညီ ဒ်အသိးစ့ၢ်ကီးန့ၣ်လီၤ. ဒီးဒ်ပသရၣ်ဒိၣ်ဟ့ၣ်ယၤတၢ်ပျဲအသိးန့ၣ်ဒီး တချုးဒ်လၢယဒုးဖျိးလီၤအီၤန့ၣ် ယကအိၣ်စ့ၢ်ကီးဒီးတၢ်ကတိၤ, ဒီးအဝဲသ့ၣ်တဖၣ်စ့ၢ်ကီးန့ၣ် ကမ့ၢ်စ့ၢ်ကီးဝဲဒၣ် တၢ်လၢအပိာ်ထွဲယတၢ်ကတိၤ လၢတၢ်လၢအလီၤဂာ်ဒီး စုပသံအံၤ လၢအအိၣ်ဒီးတၢ်အၢၣ်လီၤအီလီၤဒ်လဲၣ်, ဒီးမၤဖျါထီၣ်ဒ်အဝဲသ့ၣ်ကမူစ့ၢ်ကီးဝဲဒၣ်ဆူညါ ဒ်အတၢ်ကတိၤလၢအပိာ်ထွဲယတၢ်ကတိၤအသိးစ့ၢ်ကီးန့ၣ်လီၤ. တချုးဒ်လၢအဝဲသ့ၣ်ဖျိးလီၤဝဲန့ၣ် မ်ကပိာ်ထွဲဘၣ်ယတၢ်ကတိၤအခံတက့ၢ်. တၢ်ဆိကတၢၢ်မ့ၢ်ဒၣ်ဖိခွါလီၤ. ယဲဒၣ်အံၤ, ယဲဒၣ်အံၤ, ဒ်သိး, အကကဲထီၣ်, အကကဲထီၣ်, တၢ်အုၣ်အသးတမံၤ, တၢ်အုၣ်အသးတမံၤ, တၢ်လၢယအၢၣ်လီၤနၤ, တၢ်လၢယအၢၣ်လီၤနၤ, အၢၣ်လီၤတ့ၢ်နၤဒီး, အၢၣ်လီၤတ့ၢ်နၤဒီး, ဟ့ၣ်လီၤယတၢ်ခဲလၢာ်, ဟ့ၣ်လီၤယတၢ်ခဲလၢာ်, ဆူနအိၣ်အဂီၢ်, ဆူနအိၣ်အဂီၢ်, ယဖျိးလီၤ, ယဖျိးလီၤ, ယပသံထူအံၤ, ယပသံထူအံၤ, လၢနစုစ့ၣ်, လၢနစုစ့ၣ်, စုမုၢ်ဒဲလိာ်လီၤ. စုမုၢ်ဒဲလိာ်လီၤ. တၢ်ဘျုး, အခါအံၤကမ့ၢ်ဖိမုၣ်လီၤ. ယဲဒၣ်အံၤ, ဒ်သိး အကကဲထီၣ် တၢ်အုၣ်အသးတမံၤ, တၢ်လၢယအၢၣ်လီၤနၤ, အၢၣ်လီၤတ့ၢ်နၤဒီး ဟ့ၣ်လီၤယတၢ်ခဲလၢာ်ဆူနအိၣ်, အဂီၢ် ယတူၢ်လိာ် နပသံထူအံၤ လၢယစုစ့ၣ် စုမုၢ်ဒဲလီၤ. တၢ်ဘျုး, အခဲအံၤဖိခွါကဟံးထီၣ်က့ၤအစုပသံဒီးကဒုးဖျိးလီၤဆူဖိမုၣ်အစုစ့ၣ်စုမုၢ်ဒဲလီၤလီၤ. ဝံသးစူၤဖီၣ်ဃာ်န့ၣ် ခဲအံၤဟ့ၣ်လီၤက့ၤတၢ်ဆၢကတီၢ်ဆူပသရၣ်ဒိၣ်လၢအဖျီတၢ်လၢကအိၣ်ဒီးတၢ်မၤဂၢၢ်မၤကျၢၤလီၤ. ပစံးဘျုးဘၣ်ပသရၣ်ဒိၣ်လၢတနံၤညါအံၤအိၣ်ဒီး တၢ်တဲဖျါထီၣ်ဝဲဒၣ် စုပသံ, ဒီးအၢၣ်လီၤနုာ်ဝဲဒၣ်ဖိမုၣ်ဖိခွါလၢတနံၤညါအံၤလၢမ့ၢ်တၢ်ပနီၣ်, ဒီးသုဝဲသ့ၣ်ခံဂၤအံၤ လၢတၢ်ပနီၣ်ဒုးသုအိၣ်ဖျါ လၢမ့ၢ်နီၢ်ဒီမါဝၤစ့ၢ်ကီးလံန့ၣ်လီၤ. ဘၣ်ဆၣ်တနံၤညါအံၤတၢ်လၢအရ့ဒိၣ်ကတၢၢ် န့ၣ်မ့ၢ်ဝဲဒၣ် သုတၢ်အၢၣ်လီၤအီလီၤ လၢယွၤဒီးပှၤကညီအမဲာ်ညါအသိးန့ၣ် တနံၤညါအံၤ ပဝဲလၢအမ့ၢ်ဒၣ် သရၣ်ဒိၣ်သ့ၣ်တဖၣ် သုစုသုတက့ၤဖီၣ်က့ၤဖီၣ် လၢအမ့ၢ်ဝဲဒၣ် ပကတၢ်ဆၢဂ့ၤဆၢဝါ ပဃ့ကညးစ့ၢ်ကီးလၢသရၣ်ဒိၣ်စ့ၢ်ကီး ပကမၤဂၤခီခီန့ၣ်လီၤ. အလံၤပၢ်, အလံၤပၢ်, တၢ်ဂီၤကဖျါတစဲး. ဒ်သုအၢၣ်လီၤလိာ်သုသး လၢယွၤဒီးပှၤကညီအမဲာ်ညါလံ, လၢသုကမ့ၢ်ပှၤလၢအသးတီလိာ်သး, ဒီးအိၣ်ဒီးတၢ်အၢၣ်လီၤအီလီၤအဂၢၢ်အကျၢၤလၢယွၤဒီးပှၤကညီအမဲာ်ညါအသိး, ဒ်ကစၢ်အတၢ်ဟ့ၣ်စိဟ့ၣ်ကမီၤ, ဒီးခိၣ်နၢ် ပှၤကညီဘျၢထံခွ့ရှဲ အတၢ်ဟ့ၣ်စိဟ့ၣ်ကမီၤအသိးန့ၣ်, ယစံးလၢ ပၢ်ကစၢ်, ဖိခွါကစၢ်, သးစီဆှံကစၢ်, ယွၤသၢဂၤတဂၤအံၤအမံၤန့ၣ်, သုဝဲသ့ၣ်ခံဂၤအံၤ သုကဲထီၣ်နီၢ်ဒီမါဝၤလံ. တၢ်လၢယွၤပာ်ဖှိၣ်န့ၣ်, မ်ပှၤကညီအသုတထုးဖှးတဂ့ၤ. အၤမ့ၣ်. ပဃ့ကညးဘၣ်ပတံၤသရၣ်ဒိၣ်ထၢၣ်ရွှ့ လၢအဝဲဒၣ် ကဟဲဒီးဘါထုကဖၣ် လၢပိာ်မုၣ်ဖိခွါ ဒူၣ်ဖိထၢဖိသီသံၣ်ဘှဲခံဂၤအံၤအဂီၢ်လၢတၢ်ထုကဖၣ်ဆၢဂ့ၤဒီးတၢ်ထုကဖၣ်ဘိၣ်ဘံဝဲသ့ၣ်လီၤ. ပၢ်သးဘိစီဆှံလၢမူခိၣ်ကစၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ပစံးဘျုးက့ၤကစၢ်လၢပသးဒီဖျၢၣ်ညါလီၤ. မ့ၢ်ကစၢ်ယွၤအတၢ်သုးတၢ်ကျဲၤ တၢ်ကတဲာ်ကတီၤအဃိသတးဒီး, မုၢ်တနံၤညါအံၤ ဒီးနၣ်ရံၣ်အံၤ, ဖိမုၣ်ဖိခွါခံဂၤဒိးန့ၢ်ဘၣ်တၢ်ဆၢကတီၢ်သဘျ့လၢလၢပှဲၤပှဲၤ, ဒီးဒိးတ့ဒိးဖျီဘၣ်အသး, အၢၣ်လီၤအီလီၤလိာ်အသးလၢကစၢ်ယွၤ ဒီးယွၤပှၤဂီၢ်မုၢ်အမဲာ်ညါ, ဒီးကဲထီၣ်လံနီၢ်ဒီမါဝၤလံ. အဝဲသ့ၣ်အတၢ်အိၣ်သူၣ်လီၤအသးလၢ မုၢ်တနံၤအံၤ, ဒီးဆူညါ, ဒ်ခရံာ်ဖိဟံၣ်ဖိဃီဖိအသီသံၣ်ဘှဲတဒူၣ်အသိး, တၢ်အိၣ်သူၣ်လီၤအသး, ကသူၣ်လီၤအသးလၢ ကစၢ်ခရံာ် လၢအမ့ၢ်လၢၢ်ဂၢၢ်ကျၢၤလၢအလိၤ, မူခိၣ်စူၤကလံၤဟဲအထံလုၢ်ဘၢတၢ်, တၢ်ဆီၣ်သနံးမ့ၢ်အိၣ်ဒၣ်ဝဲထဲလဲၣ်ထဲလဲၣ်ဘၣ်ဆၣ်ဒီး, ကမ့ၢ်ဟံၣ်မုၢ်ဃီပၢၤ လၢအအိၣ်ဂၢၢ်ကျၢၤထီဘိတထံၣ်ဃီ, ဒီးကမ့ၢ်ဟံၣ်ဒူၣ်ဃီတၢၤလၢ လဲၤလၢညါ လဲၤကျဲကိးကပၤဒဲး လၢယွၤအလၤကပီၤအဂီၢ်န့ၣ် ဆိၣ်ဂ့ၤအီၤတက့ၢ်. ဒ်န့ၣ်အသိး, သးသမူအတၢ်လဲၤဆူညါစ့ၢ်ကီး ကမ့ၢ်ဒီမါဝၤခံဂၤ လၢဆီၣ်လီၤလိာ်အသးယၤခီယၤခီ, ဒိကနၣ်လိာ်အကလုၢ်ယၤခီယၤခီ, သးကညီၤလိာ်အသးယၤခီယၤခီ, ဒီးတၢ်အိၣ်တီလိာ်အသး ကမ့ၢ်လၢသးသမူဒီစိၤညါ, ဒီးတကးဒံးဘၣ် ကမ့ၢ်ခရံာ်ဖိဟံၣ်ဒူၣ်ဃီထၢ လၢအဘၣ်ဆိၣ်ဂ့ၤ အတၢ်ဘၣ်ထွဲဒီးမိၢ်ပၢ် မုၢ်ဖံမုၢ်ယၤဒုးခံခွါယၤဘၣ်, ကမ့ၢ်တၢ်ဃံတၢ်လၤတၢ်လၤကပီၤလၢယွၤအခီၣ်ထံးမဲာ်ညါ, ဒီးတၢ်ဘၣ်ထွဲဒီးခရံာ်အတၢ်အိၣ်ဖှိၣ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ကမ့ၢ်တၢ်ဘၣ်ထွဲလၢအလုၢ်ဒိၣ်ပှ့ၤဒိၣ်ဝဲ, ဒီးဒုးဒိၣ်ထီၣ်ခရံာ်အဘီမုၢ်တၢ်သးခုကစီၣ်လၢယပူၤဃီပူၤ, ဒီးတၢ်ဘၣ်ထွဲသကိးယၤခီယၤခီန့ၣ် ဆိၣ်ဂ့ၤအီၤန့ၣ်တက့ၢ်. အဒိၣ်အါပၢ်သးဘိယွၤဧၢ, ဒ်ကစၢ်ယွၤပာ်ဖှိၣ်တ့ၢ်အီၤ, ဒီးမ့ၢ်ခရံာ်ဖိဟံၣ်ဖိဃီဖိအသီသံးဝဲတဒူၣ်အသိးန့ၣ်, ကစၢ်ကဆိၣ်ဂ့ၤက့ၤအီၤ, ချံသၣ်စၢၤသွဲၣ်, ဖိမုၣ်ဂ့ၤဖိခွါဝါတဖၣ်, ကမ့ၢ်တၢ်ကတဲာ်ကတီၤ, လုၢ်ဒိၣ်ပှ့ၤဒိၣ်ဟဲလၢယွၤ, ဃံဃံလၤလၤလၢလၢပှဲၤပှဲၤ, ဒီးသးသမူတၢ်အိၣ်မူတၢ်လဲၤခီဖျိ, အါထီၣ်ဂီၢ်ထီၣ်, ပှဲၤဒီးယွၤအသူးအသ့ၣ်လၤကပီၤန့ၣ် ဆိၣ်ဂ့ၤအီၤန့ၣ်တက့ၢ်. တၢ်အိၣ်မူတၢ်ဖံးအီၣ်မၤအီၣ်လၢမုၢ်ကျိၤဝဲၤကွာ်, တၢ်ဘၣ်ထွဲဒီးခိၣ်ဃၢၤ, တၢ်ဘၣ်ထွဲဒီးတၢ်ကရၢကရိ, ဖဲလဲၣ်ဖဲလဲၣ်န့ၣ်, ကမ့ၢ်တၢ်ဘၣ်ထွဲလၢမုၢ်ဝဲပှဲၤဝဲဃံဝဲလၤဝဲ, ဒီးယွၤလၤကပီၤကဖျါထီၣ်လၢအဝဲသ့ၣ်အတၢ်အိၣ်မူထီဘိတထံၣ်ဃီန့ၣ် ဆိၣ်ဂ့ၤန့ၣ်တက့ၢ်. ပၢ်သးဘိယွၤဧၢ, ဖိမုၣ်ဖိခွါခံဂၤအံၤ, အတၢ်အိၣ်မူ, အတၢ်လဲၤဆူညါ, တထံၣ်စိတကွၢ်ဖျါဘၣ်. နမ့ၢ်ကစၢ်လၢအဆှၢအီၤလီၤ. ဆှၢအီၤလၢသးသမူတၢ်လဲၤပူၤ, ခိးတြီကွံာ်တၢ်အၢတၢ်သီအက့ၢ်အဂီၤခဲလၢာ်, တၢ်ကီတၢ်ခဲတၢ်နီတၢ်ဘျါလၢတူၢ်သ့ၣ်န့ၢ်ခီၣ်တကဲခဲလၢာ်န့ၣ် ခွဲးသိၣ်ခွဲးပျီန့ၢ်အီၤတက့ၢ်. မၤဘီၣ်မၤညီန့ၢ်အကျဲတက့ၢ်. ဆှၢအီၤလၢတနံၤဘၣ်တနံၤ, ဒ်တၢ်တိာ်တၢ်မုၢ်လၢ်အသိးကလၢပှဲၤဒၣ်ဝဲန့ၣ် မၤစၢၤတက့ၢ်. ပဃ့တၢ်လၢအဝဲဒၣ် အဝဲသ့ၣ်တဖၣ်အဂီၢ်, တၢ်လၢအလိၣ်ဒီး ပတဃ့သ့ၣ်တဖၣ် ကစၢ်ကသးကညီၤမၤလၢပှဲၤန့ၢ်အီၤခဲလၢာ်, ခီဖျိယ့ၣ်ၡူးခရံာ်မံၤဃ့လီၤလၢပၢ်ယွၤဧၢ, အၤမ့ၣ်. ပစံးဘျုးဘၣ်သရၣ်ဒိၣ်ခံဂၤ လၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပဒ့ခွါသရၣ်ဟ့ၣ်သါ လၢကတီၢ်ကြိၣ်မဲက့ၤ တၢ်ရဲၣ်တၢ်ကျဲၤလၢတၢ်ထူလီၤဆူမုၢ်ကျၢၢ်သ့ၣ်တဖၣ်န့ၣ်လီၤ. တၢ်ဆဲးလီၤဆူမုၢ်ကျၢၢ်လီၤ. ခဲအံၤပကလဲၤဆူတၢ်ဆဲးလီၤမံၤအဆၢကတီၢ်လီၤ. ပအိၣ်ဒီးတလးမူးပိာ်မုၣ်ပှၤအုၣ်သး, တလးမူးပိာ်ခွါပှၤအုၣ်သးန့ၣ်လီၤ. လၢအပိာ်ခွါပှၤအုၣ်သးမ့ၢ်ဝဲဒၣ်ပ တံၤစီၤပံတူၢ်, ဒီးလၢအပိာ်မုၣ်ပှၤအုၣ်သးမ့ၢ်ဝဲဒၣ်ပဝဲၢ်ခွါစီၤမီၢ်ပှ့ၤန့ၣ်လီၤ. ဒီးပအိၣ်စ့ၢ်ကီးဒီးတလးမူးပိာ်မုၣ်, ဒီးတလးမူးပိာ်ခွါ, ဃုာ်ဒီးပှၤဘၣ်မူဘၣ်ဒါသ့ၣ်တဖၣ်လၢကဆဲးလီၤဆူမုၢ်ကျၢၢ်အဂီၢ်စ့ၢ်ကီးန့ၣ်လီၤ. မ့ၢ်ဝံၤန့ၣ်ဒီး တလးမူးပိာ်မုၣ်ပိာ်ခွါ, ဒီးတလးမူးပိာ်မုၣ်ပှၤအုၣ်သး, တလးမူးပိာ်ခွါပှၤအုၣ်သး, ပကဒိတၢ်ဂီၤတဘ့ၣ်စ့ၢ်ကီးန့ၣ်လီၤ. ဒီးလၢတၢ်ဆဲးလီၤမံၤအကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢပဒီပုၢ်ဝဲၢ်ခွါ သရၣ်စတံန့ၣ်လီၤ. နၤအဂၤတအိၣ်ဘၣ်, အလီၢ်တစိၤသးထဲနၤ, တစိၤသးထဲတဂၤ, ကအဲၣ်နၤလၢသး, ဝံသးစူၤ လဲၤန့ၢ်တၢ်ဒီးယၤ ထံ တၢ်အဲၣ်လၢနသး အိၣ်ဖျါလၢနမဲာ်ချံပူၤ, ပှၤကအဲၣ်ယၤထဲသ သူနၤ ခံဂၤတအိၣ်ဘၣ်. အၢၣ်လီၤနၤ ဟ့ၣ်နၤတၢ်ခဲလၢာ် လၢယွၤအမဲာ်ညါ ဒီးလၢပှၤကညီမဲာ်ညါ ကအၢၣ်လီၤနၤ တဆိသးထဲနၤ တၢ်လဲၤကျဲဆူညါ မုၢ်မ့ၢ်ဂ့ၤ ကီၢ်ခဲမ့ၢ်ဂ့ၤ ကတီလိာ်သး ဟံးလၢပစု တဆိသး. နၤအဂၤတအိၣ်ဘၣ် ထဲလၢကမ့ၢ်ထဲနဂီၢ် တဆိသးထဲတဂၤ ကအဲၣ်နၤလၢသး ဝံသးစူၤ လဲၤန့ၢ်တၢ်ဒီးယၤ တၢ်အဲၣ်လၢနသး အိၣ်ဖျါလၢနမဲာ်ချံပူၤ ပှၤကအဲၣ်ယၤထဲသိးနၤ ခံဂၤတအိၣ်ဘၣ်. အၢၣ်လီၤနၤ ဟ့ၣ်နၤတၢ်ခဲလၢာ် လၢယွၤအမဲာ်ညါ ဒီးလၢပှၤကညီမဲာ်ညါ ကအၢၣ်လီၤနၤ တဆိသးထဲနၤ တၢ်လဲၤကျဲဆူညါ မုၢ်မ့ၢ်ဂ့ၤ ကီၢ်ခဲမ့ၢ်ဂ့ၤ ကတီလိာ်သး ဟံးလၢပစု လၢယွၤအမဲာ်ညါ ဒီးလၢပှၤကညီမဲာ်ညါ ကအၢၣ်လီၤနၤ တဆိသးထဲနၤ တၢ်လဲၤကျဲဆူညါ မုၢ်မ့ၢ်ဂ့ၤ ကီၢ်ခဲမ့ၢ်ဂ့ၤ ကတီလိာ်သး ဟံးလၢပစု လၢယွၤအမဲာ်ညါ ဒီးလၢပှၤကညီမဲာ်ညါ ကအၢၣ်လီၤနၤ တဆိသးထဲနၤ တၢ်လဲၤကျဲဆူညါ မုၢ်မ့ၢ်ဂ့ၤ ကီၢ်ခဲမ့ၢ်ဂ့ၤ ကတီလိာ်သး ဟံးလၢပစု တဆိသး. တဆိသး. ဒီးအခဲအံၤန့ၣ် ပကဟ့ၣ်လီၤက့ၤ လံာ်အုၣ်သး ဆူတလးမူး ပိာ်မုၣ်ပိာ်ခွါအစုပူၤလီၤ. ဒီးတနံၤညါအံၤပှၤလၢကဟ့ၣ်လီၤန့ၢ်ပှၤလံာ်အုၣ်သး ဒီးတဘျီဃီကတိၤသိၣ်လီၤသီလီၤတၢ် မ့ၢ်ဝဲဒၣ်ပမၤမံၤသရၣ်မုၣ်ဒိၣ်ဆဲန့ၣ်န့ၣ်လီၤ. ဒီးပဟ့ၣ်လီၤက့ၤတၢ်ဆၢကတီၢ် လၢပမၤမံၤသရၣ်မုၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. လံာ်အုၣ်အသးအံၤန့ၣ် လံာ်အုၣ်အသးဘၣ်ဃးဘျၢထံခရံာ်ဖိအတၢ်တ့တၢ်ဖျီ, ဘျၢထံခရံာ်ဖိအတၢ်တ့တၢ်ဖျီအဃိဒီးန့ၣ် လံာ်အုၣ်အသးဝဲအံၤ ပာ်ဖျါထီၣ်ဝဲဒၣ် သုဝဲခံဂၤအံၤန့ၣ် သုဒိးတ့ဒိးဖျီသုသး လၢယွၤဒီးပှၤကညီအမဲာ်ညါ, ဒီးသုမ့ၢ်နီၢ်ဒီမိၢ်ဝၤန့ၣ်လီၤန့ၣ်, မ့ၢ်ဝဲလံာ်ဝဲန့ၣ်အတၢ်အုၣ်အသး, ဒီးဒ်န့ၣ်အသိးစ့ၢ်ကီး သုဆဲးလီၤသုမံၤလၢ သုကတီလိာ်သုသး ဒ်နီၢ်ဒီမိၢ်ဝၤအသိး, ဒီးကသူၣ်ထီၣ်ဟံၣ်ဃီန့ၣ် အဝဲအံၤန့ၣ် သုအၢၣ်လီၤသုသး, သုကတီလိာ်သုသး အဲၣ်လိာ်ကွံလိာ်သုသး တုၤလၢတၢ်သံမၤလီၤဖးအီၤနီၤ, တၢ်သံမၤလီၤဖးတစု, ဒီး ဂၤတခါဃီန့ၣ် ဖဲအံၤစ့ၢ်ကီး လၢသုတၢ်အၢၣ်လီၤအီလီၤအပူၤန့ၣ် ပှၤလၢအအုၣ်သးလၢသုဂီၢ်, ဖိမုၣ်ကသုဒိသုဂီၢ် ပှၤအုၣ်သးလၢသုဂီၢ်, ဒီးဒ်န့ၣ်အသိးစ့ၢ်ကီး သရၣ် သုခံဂၤသုဆဲးလီၤနီၤ, သုခံဂၤသုအုၣ်သးဒီး ပှၤအုၣ်သးဒီး သရၣ်ဒိၣ်သ့ၣ်တဖၣ် အုၣ်ဝဲဒၣ်အသးလၢလံာ်တခါအံၤအပူၤလၢသုဂီၢ် လီၤတံၢ်လီၤဆဲးန့ၣ်လီၤ. ဒီးလံာ်အုၣ်အသးဝဲအံၤစ့ၢ်ကီးန့ၣ် ဒ်တၢ်အိၣ်အသးဒုန့ၣ် အဝဲအကါဒိၣ်, ကါဒိၣ်လၢ ပသ့ၣ်ညါလၢ တၢ်ဘူၣ်တၢ်ဘါမ့ၢ်ဂ့ၤ, လၢထံကီၢ်မ့ၢ်ဂ့ၤ ဖဲလဲၣ်ဖဲလဲၣ်ဘၣ်နီၤ, အဝဲအံၤန့ၣ်မ့ၢ်လံာ်လၢအကါဒိၣ်ဘၣ်မနုၤအဃိလဲၣ်စံးတၢ်န့ၣ်, နီၢ်ဒီမိၢ်ဝၤန့ၣ် ပဝဲပှၤခရံာ်ဖိတၢ်တ့တၢ်ဖျီန့ၣ်မ့ၢ်ဒၣ် မါတဂၤ ဝၤတဂၤလီၤ. လံာ်အုၣ်အသးဝဲအံၤန့ၣ် ခံဘျီပှၤတဟ့ၣ်သုဘၣ်. အဃိသတးဒီးန့ၣ် တၢ်ဝဲအံၤဒီးမ့ၢ်စဲဃဲး တၢ်လၢအကါဒိၣ်ဒီး မ့ၢ်စဲဃဲး တၢ်လၢပကဘၣ်ပာ်လုၢ်ပာ်ပှ့ၤအီၤ, ပာ်လုၢ်ပာ်ပှ့ၤအီၤန့ၣ်လီၤ. အဃိသတးဒီးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ သုခံဂၤဒုး သုကဲလီၤနီၢ်ဒီမိၢ်ဝၤလံ, ဒီးသုကဘၣ်သူၣ်ထီၣ်ဟံၣ်ဃီ သုတၢ်အိၣ်မူ တၢ်အကါဒိၣ်အဆိကတၢၢ်န့ၣ် ဒ်သုမ့ၢ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, သုစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးဒ်န့ၣ်အသိးစ့ၢ်ကီး သုမ့ၢ်ကစၢ်ယွၤအတၢ်ဘၣ်တ့ သးသမူဟဲလၢကစၢ်ယွၤအဃိဒီး ပတတ့ပဖျီပသးနါမုၢ်နါစိၤဘၣ်. ဘၣ်မနုၤအဃိလဲၣ်န့ၣ် တၢ်တ့တၢ်ဖျီန့ၣ် တမ့ၢ်နီၢ်ခိနီၢ်ခီတၢ်အိၣ်ဖျါဘၣ်. လၢသူၣ်လၢသးအတၢ်အိၣ်ဖျါ, လၢသးအတၢ်မ့ၢ်တၢ်တီလၢကစၢ်ယွၤအိၣ်လၢပသိးပကျါန့ၣ် သုဘၣ်ပာ်သူၣ်ပာ်သး, ဒီးဒ်န့ၣ်အသိးစ့ၢ်ကီးလီၤ. နအဲၣ်ဒိးမံခ့ရ့ နမဲာ်ချံယီၤယီၤမနုၤတမံၤ ဒိကနၣ် တၢ်စိကမီၤမ့ၢ်တမၤတၢ်န့ၣ် သုသူၣ်ထီၣ်ဟံၣ်ဃီန့ၣ် မ့ၢ်တၢ်လီၤပျံၤလီၤဖုးဒိၣ်မး. နဝဲ မုၢ်နၤကနဘၣ်မံလၢမံလၢမံ တနံၤညါန့ၣ်ဘၣ်ပာ်စီဆှံနသး, သုဘၣ်ပာ်စီဆှံသုသးဒီးဒိကနၣ်လီၤတံၢ်လီၤဆဲး အးလီၤသုသးလၢကစၢ်ယွၤအပူၤ. တၢ်တ့တၢ်ဖျီန့ၣ် တမ့ၢ်ပှၤကညီတ့ဖျီဘၣ်, မ့ၢ်ပမ့ၢ်ကစၢ်ယွၤအခၢၣ်စး ကစၢ်ယွၤမၤလီၤ. ကစၢ်ယွၤတ့န့ၢ်ပှၤအဃိဒီး သုမ့ၢ်တပလၢၢ်ဘၣ်လၢကစၢ်ယွၤအိၣ်ဒီးသု, ကစၢ်ယွၤလၢအကဆိၣ်ဂ့ၤသုအဃိဒီး အဝဲအံၤမ့ၢ်တၢ်လီၤပျံၤလီၤဖုးလီၤ. အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤ သုနီၢ်ကစၢ်ဆံးအါသ့ၣ်ညါလီၤသုသးလၢ သုမ့ၢ်ယွၤဖိယွၤလံၤ, ပတမ့ၢ်မုၣ်ကီၤလံၢ်အဖိဘၣ်, မ့ၢ်ယွၤဖိယွၤလံၤ, ဒီးကစၢ်ယွၤတ့သုလီၤ. ဆံးခါတခါန့ၣ် ကစၢ်ယ့ၣ်ၡူးခရံာ်လၢအမ့ၢ်ယွၤအဖိခွါ အုၣ်က့ၤခီၣ်က့ၤသု တၢ်ဒဲးဘးတမ့ၢ်, ကစၢ်ယ့ၣ်ၡူးခရံာ်ဟဲလီၤဒီးကအုၣ်က့ၤခီၣ်က့ၤသုတၢ်ဒဲးဘး, ဒီးတကးဒံးဘၣ်န့ၣ် တၢ်အိၣ်မူန့ၣ် ပှၤလၢအကဆိၣ်ဂ့ၤပှၤ, ပှၤလၢအကအိၣ်ဒီးပှၤန့ၣ်အိၣ်ဒၣ်ကစၢ်ယ့ၣ်ၡူးခရံာ်. အဃိသတးဒီးန့ၣ် တၢ်လၢယအဲၣ်ဒိးတဲန့ၣ် သုဟံၣ်ဖိဃီဖိသုကသူၣ်ထီၣ်န့ၣ် မ့တမ့ၢ်လၢ သုကစၢ်ခရံာ်ပၢ အဝဲအကါဒိၣ်အါယံၤလီၤ. ပတဲတၢ်တဲန့ၣ် တအိၣ်တၢ်မၤတမၤ, ကစၢ်ယ့ၣ်ၡူးခရံာ် သုမ့ၢ်ပှၤခရံာ်ဖိလီၤ. အဆိကတၢၢ်တခါန့ၣ် နဲန့ၣ်ခရံာ်အသးကဘၣ် ခရံာ်ကဘၣ်အိၣ်လၢနပူၤ, ကစၢ်ယ့ၣ်ၡူးခရံာ်လၢအမ့ၢ်ယွၤအဖိခွါဝဲန့ၣ် နဘၣ်တူၢ်လိာ်လၢနသးညါပူၤ အိၣ်လၢနသးညါပူၤ, နဲစ့ၢ်ကီး ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်လၢ နတူၢ်လိာ်ဘၣ်လၢနသးညါပူၤ, အဝဲန့ၣ်မးန့ၣ် ခရံာ်အသးမ့ၢ်အိၣ်လၢသုပူၤမး, ခရံာ်အသးမ့ၢ်တအိၣ်လၢသုပူၤန့ၣ် မနုၤအသးကအိၣ်လၢသုပူၤလဲၣ်. မနုၤအသးကအိၣ်လဲၣ်. မုၣ်ကီၤလံၢ်အသး နီၢ်ကီၢ် သ့လီၤပျံၤလီၤနီၤ. တၢ်လၢမုၣ်ကီၤလံၢ်န့ၣ် မၤနၤလဲၣ်တလီၤကၢလီၤ အိၣ်လၢနကပၤလီၤ. အဃိန့ၣ် ခရံာ်အသးမ့ၢ်တအိၣ်လၢသုပူၤန့ၣ် မုၣ်ကီၤလံၢ်ကနုာ်လီၤတဘျီဃီန့ၣ် သုဒီမါဝၤဆါန့ၣ် ကကဲထီၣ်သးဒ်လဲၣ်. ကဲထီၣ်တၢ်ကီတၢ်ခဲလီၤ. အဃိသတးဒီး သးတမံၤအိၣ်လၢခရံာ်ပူၤန့ၣ် ဆိကတၢၢ်နီၤ, သးတမံၤအိၣ်လၢခရံာ်ပူၤန့ၣ် သုစူၢ်က့ၤနာ်က့ၤန့ၣ် မုၢ်ဆ့ၣ်ထီၣ်လီၤ, ပျဲကစၢ်ခရံာ်လၢသုသးညါပူၤ, နဘါထုကဖၣ်ဘၣ်စရီဘၣ်, ဘၣ်နီၤ ဘါထုကဖၣ်ဘၣ်, နဘါထုကဖၣ်မ့ၢ်တဘၣ်န့ၣ် ဘဝဆုံးရှုံးလီၤ, နဝၤ, ဘၣ်မနုၤလဲၣ် ပှၤကဒိးနၤမ့ၢ်ကစၢ်ယွၤလီၤ, ပှၤလၢကမၤပူၤဖျဲးမုၣ်ကီၤလံၢ်စ့ၢ်ကစၢ်ယွၤလီၤ, ပှၤကလၢဆိၣ်ဂ့ၤသုကစၢ်ယွၤလီၤ. အဃိသတးဒီးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ခရံာ်အသးမ့ၢ်အိၣ်လၢသုပူၤန့ၣ် ခရံာ်အတၢ်အဲၣ်တၢ်ကွံ ခရံာ်အသးလၢအမ့ၢ်တၢ်သူၣ်ကညီၤသးကညီၤ, ခရံာ်အသးလၢအမ့ၢ်တၢ်ဒိသူၣ်ဒိသး တၢ်သ့တူၢ်တၢ်လၢတဂၤဂီၢ်တဂၤဂီၢ်. အဃိန့ၣ် ခရံာ်အသးမ့ၢ်တအိၣ်လၢသုပူၤအဃိန့ၣ်, မုၣ်ကီၤလံၢ်ခဲနုာ်ဒီးသုတၢ်အဲၣ်တၢ်ကွံန့ၣ်ဘၣ်မနုၤလဲၣ်, ကဆံးလီၤစှၤလီၤ, ဒီးမုၣ်ကီၤလံၢ်ကမၤအါထီၣ်တၢ်လီၤမုၢ်လီၤဖးဘၣ်နီၤ. အဝဲန့ၣ်မ့ၢ်တၢ်လၢအကါဒိၣ်သုတၢ်ပာ်သူၣ်ပာ်သး သုမ့ၢ်ပှၤခရံာ်ဖိ အဝဲန့ၣ်ပာ်သူၣ်ပာ်သးနီၤ. အဂၤတမံၤစ့ၢ်ကီးန့ၣ်, ဟံၣ်ဖိဃီဖိ, သုခံဂၤလၢာ်စ့ၢ်ကီးန့ၣ်, သုဘၣ်အိၣ်မူလၢကစၢ်ယွၤအတၢ်သိၣ်တၢ်သီ, တၢ်လၢတဘၣ်ကစၢ်ယွၤအသးသုတဘၣ်မၤဘၣ်, အိၣ်မူလၢကစၢ်ယွၤအတၢ်သိၣ်တၢ်သီ, ပိာ်ခွါ ပိာ်ခွါစ့ၢ်ကီး မ့ၢ်ပှၤလၢအမူဒါလၢ ကဲခိၣ်ကဲနၢ်လၢဟံၣ်ဃီ တမ့ၢ်ဧါ, နဘၣ်ကဲခိၣ်ကဲနၢ်, နဘၣ်ပၢဆှၢဟံၣ်, နဘၣ်လုၢ်အီၣ်လုၢ်အီ, ဘၣ်ဆၣ်သနာ်က့န့ၣ် အဝဲန့ၣ်န့ၣ် တမ့ၢ်လၢမနုၤလဲၣ်, တမ့ၢ်လၢ အန့ၣ်နတၢ်နကစၢ်ဘၣ်, မ့ၢ်ဒၣ်ကစၢ်ယွၤဒိးနၤလီၤ. နဝၤ ကစၢ်ယွၤမၤဒုးမၤနၤလီၤ. သုတပာ်ထီၣ်ထီသးလၢကစၢ်ယွၤအဖီခိၣ်တဂ့ၤ, ကဖံးအီၣ်မၤအီၣ်န့ၣ်ဘၣ်မနုၤလဲၣ်, ခဲလၢာ်ခဲဆ့ ပာ်ဒိၣ်ကစၢ်ယွၤလဲၤလၢကစၢ်ယွၤအမါန့ၣ် နကအီၣ်ဘၣ်လီၤ. ကစၢ်မ့ၢ်အိၣ်ဒီးနၤန့ၣ် နမ့ၢ်တအီၣ်ဘၣ်နာ်က့န့ၣ်ဘၣ်မနုၤလဲၣ်, နမၤမ့ၢ်တကဲထီၣ်နာ်က့န့ၣ်ဘၣ်မနုၤလဲၣ်, ကစၢ်ယွၤမၤတၢ်လီၤလး နဘၣ်နီၤ. အဃိဒီးအဝဲန့ၣ် မုၢ်ဆါတနံၤညါန့ၣ် တၢ်ကီတၢ်ခဲဒိၣ်မး တၢ်လီၤပျံၤဒိၣ်မး, အဃိဒီးန့ၣ် အဝဲန့ၣ်မ့ၢ်တၢ်လၢအကါဒိၣ်လၢနအိၣ်မူလၢနကျဲခဲလၢာ်, ပိာ်ခွါရၢန့ၣ် ဘါယွၤစှၤအံၤလီၤ. ပိာ်ခွါရၢန့ၣ် ကဘၣ်အိၣ်မူဒိဂ့ၤတဲာ်ဘၣ်လၢဟံၣ်ဃီ, ပိာ်ခွါရၢန့ၣ် ကဘၣ်ဖးလံာ်စီဆှံ, ကဘၣ်ဘါထုကဖၣ်, တၢ်လၢသူၣ်လၢသးန့ၣ် နမၤကလီကလးတသ့ဘၣ်, နဝၤ လီၤပျံၤဒိၣ်မးလီၤ. ဘၣ်မနုၤလဲၣ် တစိၢ်တလီၤဟီၣ်ခိၣ်လီၤ. ခဲကိာ်တဃာ်န့ၣ် လီၤထူလီၤယိာ်အဃိန့ၣ် နကမ့ၢ်စဲဃဲၤ ဝၤတဂၤ မုၢ်တနံၤကဲထီၣ်ပၢ်တဂၤ ဟံၣ်ခိၣ်ဃီခိၣ်, အိၣ်လၢအိၣ်ပှဲၤဒ်ကစၢ်ယွၤအတၢ်ဘၣ်သးတၢ်သိၣ်တၢ်သီ, နဘၣ်အဲၣ်နဖိနမါ ခုကယာ်အံးက့ၤကွၢ်က့ၤ, ပာ်ဖျါထီၣ် ယွၤအတၢ်အဲၣ် ဒီးဒိဂ့ၤတဲာ်ဘၣ်တၢ်အိၣ်မူခဲလၢာ်ဘၣ်နီၤ. အဝဲန့ၣ်န့ၣ် မ့ၢ်စဲဃဲၤအကါဒိၣ်, ဒ်န့ၣ်အသိးစ့ၢ်ကီးလီၤ. ပိာ်မုၣ်လၢအကူၣ်တၢ်သ့န့ၣ် မၤထီၣ်အဟံၣ်လီၤ. နကမ့ၢ်ပိာ်မုၣ်လၢပျံၤယွၤဒီးပာ်ဒိၣ်ယွၤ, အိၣ်ဒီးသူၣ်သ့ၣ်လၤကပီၤ, ကဲထီၣ်တၢ်မၤစၢၤလၢဝၤအဂီၢ် ဟံၣ်ဖိဃီဖိအဂီၢ်, အဝဲမ့ၢ်တၢ်လၢအကါဒိၣ်ဒီးနကပာ်ဒိၣ်ယွၤလၢနကျဲခဲလၢာ်, လၢနဃိပိာ်မုၣ်အဃိန့ၣ် ဟံၣ်သုတလီၤပှီၢ်တဂ့ၤ, လၢပိာ်မုၣ်အဃိသတးဒီးန့ၣ် ဟံၣ်သုတဘၣ်ဆိၣ်အၢတဂ့ၤ, ဟံၣ်ဖိဃီဖိသုတခီၣ်ဘၣ်တၢ်မဲာ်ဆှးလၢပှၤပိာ်မုၣ်အဃိတဂ့ၤ, ပိာ်မုၣ်အသူၣ်အသ့ၣ်အလၤကပီၤလၢတၢ်ပျံၤယွၤတၢ်ပာ်ဒိၣ်ယွၤ, ဒီးတၢ်သ့ပၢဆှၢဟံၣ်ဃီ, ကစၢ်ယွၤန့ၣ် ဟ့ၣ်ပှၤတၢ်ကူၣ်သ့နီၤ. အဃိန့ၣ် နဘၣ်ဒိးသန့ၤသးကစၢ်ယွၤ အဃိဒီးန့ၣ် ကယဲၢ်ပှၤလၢအပျံၤယွၤဒီးပိာ်အကျဲန့ၣ် ဘၣ်ဆိၣ်ဂ့ၤလီၤ. နကအီၣ်တၢ်လၢနမၤတၢ်နစုနကအိၣ်မုာ်, နကပာ်ဆိၣ်ဂ့ၤတၢ်လၢဘၣ်ဆိၣ်ဂ့ၤနီၤ. အဃိသတးဒီးန့ၣ် ပျံၤယွၤဒီးပိာ်ယွၤအကျဲ, ဟံၣ်ဖိဃီဖိန့ၣ် ပျဲမုၣ်ကီၤလံၢ်ဟဲနုာ်တဂ့ၤ, ပျဲမတၤဟဲနုာ်လဲၣ်, ကစၢ်ခရံာ် ဒီးဟံၣ်ဖိဃီဖိအဃိဒီးန့ၣ် ဟံၣ်ကဂၢၢ်ကကျၢၤကမုာ်အဂီၢ်န့ၣ် တအိၣ်သူၣ်လီၤသးလၢ နကျိၣ်စ့အိၣ်အါကံဘၣ် နဝၤ, တအိၣ်သူၣ်လီၤသးစ့ၢ်ကီးလၢ အန့ၣ်ဒီး ပကတဲဒ်လဲၣ်ဘၣ်နီၤ, နကအိၣ်ဘၣ်ဒိၣ်ဒိၣ်မုၢ်မုၢ်ဒီးဘၣ်, တၢ်လၢအကါဒိၣ်န့ၣ် ဟံၣ်ဃီန့ၣ်မ့ၢ်ဒၣ် ကစၢ်ယွၤလၢအမ့ၢ် ပကပာ်ဒိၣ်အီၤနဝၤနီၤ. အဃိဒီးမ့ၢ်တၢ်လၢအကါဒိၣ်ဒီးနတဖီၣ်လီၤယာ်လီၤဘၣ်, ဆၢကတီၢ်အၢသၢဒံးဆၢကတီၢ်န့ၣ် ပဝဲန့ၣ်ကစၢ်ယွၤန့ၣ် စိကမီၤလၢမူခိၣ်ဟီၣ်ခိၣ်ဟီၣ်ခိၣ်လာ်ခဲလၢာ်တမ့ၢ်ဧါ, လၢကစၢ်ခရံာ်အမံၤန့ၣ် နတိၢ်မံတအိၣ်နာ်က့, ကစၢ်ခရံာ်အမံၤအဃိဒီး တၢ်ဆူးတၢ်ဆါမ့ၢ်အိၣ်န့ၣ်ဘၣ်မနုၤလဲၣ်, ဘျါက့ၤလီၤ. ခဲမုၢ်ဆ့ၣ်နကအီၣ်တၢ်နတိၢ်တအိၣ်ဘၣ်, နဃ့လၢမတၤလဲၣ်, ကစၢ်ခရံာ်, ကစၢ်ခရံာ်မၤန့ၢ်ပှၤသ့ကဟဲလီၣ်ဖျါအစိကမီၤတမ့ၢ်ဧါ. အဃိသတးဒီးနတၢ်ကီတၢ်ခဲခဲလၢာ်န့ၣ် မတၤမၤစၢၤသ့လဲၣ်, ကစၢ်ခရံာ်လၢအမ့ၢ်ယွၤဘၣ်နီၤ, အဝဲန့ၣ်နဃ့အဃိဒီး ပာ်သူၣ်ပာ်သးနီၤ, တၢ်လၢယတဲဝံသးစူၤနီၤ, ကစၢ်ယ့ၣ်ၡူးခရံာ်လၢအမ့ၢ်ယွၤန့ၣ် လၢပှဲၤလၢပှီၢ်ခဲလၢာ်, အိၣ်ဒီးတၢ်ခဲလၢာ်လၢမၤန့ၢ်ပှၤသ့ခဲလၢာ်, ထဲဒၣ်ပကပျံၤအီၤယိာ်အီၤပာ်ဒိၣ်အီၤလၢ ပတၢ်အိၣ်မူဘၣ်နီၤ, အဝဲမ့ၢ်တၢ်လၢအကါဒိၣ်သုဒီမါဝၤခံဂၤလၢာ်, တၢ်ကီတၢ်ခဲအဆၢကတီၢ်န့ၣ် ကစၢ်ယွၤအိၣ်ဒၣ်လၢသုကပၤလီၤ. ကစၢ်ခရံာ်အိၣ်သုကပၤလီၤ. တၢ်လိၣ်ဒ်လဲၣ်ဒ်လဲၣ် ကစၢ်ယွၤသ့ၣ်ညါခဲလၢာ်, မုၢ်ဆါတနံၤညါ တၢ်သၣ်ဝံၤလီၤဒိ တၢ်ဆါသံသရိာ် တၢ်လီၤပျံၤအါကံလီၤ. ပဝဲသ့ၣ်ညါ ပသ့ၣ်ညါဘၣ်ကစၢ်ယွၤလၢ အတ့လီၤတၢ်အစိကမီၤ, ဟ့ၣ်တကးဒံးဘၣ်ဟ့ၣ်လီၤပှၤအဖိခွါယ့ၣ်ၡူးခရံာ် လၢပှဲၤလၢတၢ်ခဲလၢာ်. အဃိသတးဒီးန့ၣ် သုဒီမါဝၤခံဂၤလၢာ်ဘၣ်နီၤ, မ်ကမ့ၢ်ဒၣ်ဝဲခရံာ်ဖိဟံၣ်ဖိဃီဖိနီၢ်နီၢ် လၢပာ်ဒိၣ်ကစၢ်ယွၤနီၢ်, ပတဲပာ်ဒိၣ်ကစၢ်ယွၤ ပာ်ဒိၣ်ဘၣ်ဆၣ်ပှၤတဘါယွၤအိၣ်ဒၣ်ဝဲ, အိၣ်ဒီးပှၤအိၣ်မူဒီးအိၣ်ထဲပှၤကျဲးစၢးဟီၣ်ခိၣ်ဒီး အမါအီၤဃုကျိၣ်ဃုစ့ အဝၤအီၤဃုကျိၣ်ဃုစ့ ကဘၣ်ဃုကစၢ်ယွၤလၢညါ, အီၣ်တလၢအီၣ်နီတဘျီဘၣ်. အဝဲန့ၣ်မ့ၢ်ဒၣ်လဲၣ်, တပာ်ကစၢ်ယွၤလၢ တပာ်ကစၢ်န့ၣ် အဃိသတးဒီးန့ၣ်ဒီး သုထုးထီၣ်ဟံၣ်ဃီ သူၣ်လီၤသုသးလၢ ယ့ၣ်ၡူးခရံာ်လၢအမ့ၢ်ယွၤလၢအိၣ်ဒီးအစိကမီၤလၢတၢ်ခဲလၢာ်, မၤန့ၢ်တၢ်လၢပှၤသ့ခဲလၢာ်. အဃိန့ၣ် ဆၢဂ့ၤဆၢဝါသုလၢသုကထီၣ်ဘၣ်ဟံၣ်ဃီလၢဘၣ်မနုၤလဲၣ်, အမုာ်ဒီးဟံၣ်ဃီလၢအဂၢၢ်ကျၢၤနီၣ်, ဟံၣ်ဃီလၢအဘၣ်ဆိၣ်ဂ့ၤ, မုၣ်ကီၤလံၢ်တၢ်မနုၤမးမၤလီၤဖးတန့ၢ်ဒၣ်နီၣ်. အဃိဒီး မ်ကစၢ်ယွၤ လၢအတ့လီၤသုအံၤ အစိကမီၤအလၤကပီၤအသူၣ်အသ့ၣ် လၢကအိၣ်ဒီးသု ဒီးဖိခွါယ့ၣ်ၡူးခရံာ် လၢအမၤန့ၢ်တၢ်လၢပှၤသ့ခဲလၢာ်ဒၣ်ဝဲ, ကဒိၣ်စိလၢသုတၢ်အိၣ်မူပူၤန့ၣ် မ့ၢ်ယတၢ်ဃ့ကညးသုသပှၢ်ပှၢ်လၢ ဟီၣ်ခိၣ်အၢသီဒီး တၢ်ကီတၢ်ခဲထံၣ်ညါအံၤန့ၣ် ပအိၣ်ဒီးပကစၢ် ပသ့ၣ်ညါဘၣ်ယွၤအမ့ၢ်အတီဒိၣ်အကစၢ်ယ့ၣ်ၡူးခရံာ် အဝဲအိၣ်ဒီးတၢ်စိတၢ်ကမီၤခဲလၢာ်အဃိ ဆၢဂ့ၤဆၢဝါသု ဒီးလံာ်အုၣ် အသးလၢသုမ့ၢ်နီၢ်ဒီမါဝၤဒုးဒိးတ့ဒိးဖျီသုသးအံၤန့ၣ်လီၤ. ကမ့ၢ်ဒၣ်ဝဲတၢ်ဆိၣ်ဂ့ၤဆိၣ်ဝါဒီး ကမ့ၢ်ဒၣ်တၢ်လၢတၢ်ပှဲၤဒီး ယွၤအမံၤကဘၣ်တၢ်စံးထီၣ်ပတြၢၤလၢသုဃိန့ၣ်တက့ၢ်. ဒီးခဲအံၤန့ၣ် သုတမ့ၢ်ပှၤ ခဲပတဲလၢ ပတူၢ်လိာ်သုလၢသးပှၢ်အလီၢ် ခီပညီတၢ်အိၣ်မူလၢကဒိၣ်တုာ်နီၤ, ဒိၣ်တုာ်လၢတၢ်ဆိကမိၣ်, ဒိၣ်တုာ်လၢတၢ်အိၣ်မူဂဲၤ, ဒိၣ်တုာ်လၢတၢ်စူၢ်တၢ်နာ်, တၢ်စူၢ်တၢ်နာ်, ဘၣ်မနုၤအဃိလဲၣ် သုကထုးထီၣ်ဟံၣ်န့ၣ် တမ့ၢ်သုဟံၣ်ဘၣ်, မတၤအဟံၣ်လဲၣ်, ယွၤပာ်လီၤ, ယွၤအဟံၣ်ဖိဃီဖိန့ၣ် ဆၢဂ့ၤဆၢဝါသုသပှၢ်ပှၢ်, ဒီးဟ့ၣ်လီၤသုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. စံးဘျုးဘၣ်ပ မၤမ့ၢ်သရၣ်မုၣ်ဒိၣ်ဒိၣ်နီၢ်မး လၢ ဟ့ၣ်လီၤတၢ် ဟ့ၣ်လီၤလံာ်အုၣ်သးလၢပဒီပုၢ်ဝဲၢ် မုၣ်ဒီပုၢ်ဝဲၢ်ခွါ ဒီမါဝၤသီသံၣ်ဘှဲ အစုပူၤအဃိလီၤ. ဒီးခဲအံၤန့ၣ် ပကလဲၤဆူတၢ်ရဲၣ်တၢ်ကျဲၤအသီတခါလၢမ့ၢ်ဝဲဒၣ် တၢ်ကူၣ်လီၤကိၣ် လၢပမဲာ်ညါပထံၣ်ဖျါ cake အိၣ်ဝဲဒၣ် မ့ၢ်ဝဲဒၣ် wedding cake အဃိသတးန့ၣ်ဒီး ပအိၣ်စ့ၢ်ကီးဒီး ပဝဲၢ်မုၣ်ဝဲၢ်ခွါခံဂၤ လၢကမၤစၢၤအီၤလၢတၢ်ကူၣ်လီၤကိၣ်အံၤန့ၣ်လီၤ. ဒီးတနံၤအံၤပှၤလၢကမၤစၢၤ ကျးမုၢ်ပိာ်မုၣ်ပိာ်ခွါ နီၢ်ဒီမါဝၤခံဂၤ မ့ၢ်ဝဲဒၣ်ပဝဲၢ်မုၣ် မၤဂ့ၤတူ ဒီပုၢ်ဝဲၢ်မုၣ်နီၢ်မၤဂ့ၤတူ ဒီးပဒီပုၢ်ဝဲၢ်ခွါစီၤ designer သ့ၣ်တဖၣ် ကမၤစၢၤဝဲဒၣ် တလးမူးပိာ်မုၣ်ပိာ်ခွါလၢတၢ်ကူၣ်လီၤကိၣ်န့ၣ်လီၤ. မ့ၢ်ဝံၤဒီး ပကဒဲသကိးပစု ဒီးပကဟ့ၣ်ဟ့ၣ်ဘါအဝဲသ့ၣ်လၢတၢ်ဒဲစုန့ၣ်တက့ၢ်. တၢ်ဘျုးလီၤ. ဒီးလၢခံတခါန့ၣ်မ့ၢ်ဒၣ် ပကဟံးဆိတၢ်ဂီၤလီၤ. ခဲအံၤတၢ်ဆၢကတီၢ်ကမ့ၢ်ဝဲဒၣ်တၢ်ဒိတၢ်ဂီၤအဆၢကတီၢ်လီၤ. အဆိကတၢၢ်န့ၣ် ပကဒိသကိးဒီး ပသရၣ်သရၣ်မုၣ်သ့ၣ်တဖၣ်, ဒီးတလးမူးပိာ်မုၣ်ပိာ်ခွါဒီးတံၤသကိးသ့ၣ်တဖၣ်, မ့ၢ်ဝံၤဒီး တလးမူးပိာ်မုၣ်, ဒီးဒူၣ်ဖိထၢဖိ, ဒီးဒူၣ်ဖိထၢဖိ ခံခီယာ်ဘၣ်, တလးမူးပိာ်မုၣ် ဒီးပိာ်ခွါ ခံခီ, ဒီးမ့ၢ်ဝံၤဒီး ကဒိက့ၤထဲတလးမူးပိာ်ခွါ ဒီးဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်လီၤ. သရၣ်သရၣ်မုၣ်သ့ၣ်တဖၣ် ပကဟဲ ပကဒိသကိးတၢ်ဂီၤအဂီၢ် ပကဟံးန့ၢ်တၢ်လီၢ်, ဒီးလၢသရၣ်သရၣ်မုၣ်သ့ၣ်တဖၣ်လၢအအိၣ်လၢတၢ်ဖီလာ်စ့ၢ်ကီး ပကဟဲထီၣ်ဒိမး, မ့ၢ်သ့ပကဒိဂီၤသရၣ်သရၣ်မုၣ်အါအါ, ပကဟဲထီၣ်, ကဟဲထီၣ်ဒိသကိးတၢ်ဂီၤ. တလးမူးပိာ်မုၣ် ဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်နီၤ, ဒိတၢ်, ကဲပကဟဲထီၣ်နီၤ, ကိးဂၤဒဲး ကိးဂၤဒဲး တလးမူးပိာ်မုၣ် ဒူၣ်ဖိထၢဖိ, ဖိဒံဖိသၣ် သးစၢ်မိၢ်ပၢ် ဒီပုၢ်ဒီဝဲၢ်ခဲလၢာ် ကဟဲထီၣ်သကိး. တလးမူးပိာ်ခွါ ဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ပကဟဲထီၣ်, ပကပာ်ဖှိၣ်ဒိခံဒူၣ်လၢအဆိနီၤ, မ့ၢ်ဝံၤမး အပိာ်မုၣ်ဒူၣ်ဖိထၢဖိကက့ၤစံၣ်လီၤ မ့ၢ်မး ပကဒိဂၤဒီးလၢအပိာ်ခွါဒူၣ်, ကဲဟဲထီၣ် တလးမူးပိာ်ခွါ ဒူၣ်ဖိထၢဖိသ့ၣ်တဖၣ်. အိၣ်ဒံးဧါ လၢာ်ဧါ, ဘူးတံၢ် ဘူးတံၢ်သ့ၣ်တဖၣ် အိၣ်ဒံးဧါ, တမုၢ်တခွါဘူးတံၢ် ဒူၣ်ဖိထၢဖိသ့ၣ်တဖၣ်မ့ၢ်အိၣ်ဒီးပကဟဲထီၣ်. ပိာ်ခွါ, တလးမူးပိာ်ခွါအိၣ်တ့ၢ်ဒံးနီၤ, အဒူၣ်ဖိထၢဖိသ့ၣ်တဖၣ်, တလးမူးပိာ်မုၣ်ဒူၣ်ဖိထၢဖိ ပကက့ၤလီၤပာ်စၢၤ, အပိာ်ခွါဒုးကအိၣ်တ့ၢ်ဒံး, အပိာ်ခွါတခီပၤ, ကဒိတၢ်ဂီၤတဘ့ၣ်ဖိ တၢ်ဘျုးလီၤ. စံးဘျုးပှၤလၢအမၤသကိးတၢ်ကိးဂၤဒဲး လၢတၢ်ဒိတၢ်ဂီၤတဘျီအံၤန့ၣ်လီၤ. ဒီးအခဲအံၤန့ၣ် ပှၤလၢကကတိၤစံးဘျုးတၢ် ဒီးတဘျီဃီ တၢ်ဘိးဘၣ်သ့ၣ်ညါသ့ၣ်တဖၣ်မ့ၢ်အိၣ်န့ၣ်ဒီး ကဘိးဘၣ်သ့ၣ်ညါတဘျီဃီ မ့ၢ်ဝဲဒၣ်ပတံၤသရၣ်စီၤဖဲန့ၣ်လီၤ. ပှဲၤလီၤက့ၤတၢ်ဆၢကတီၢ် လၢတၢ်ကတိၤစံးဘျုး ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်အဂီၢ်န့ၣ်လီၤ. တချုးလၢ ကတိၤစံးဘျုးတၢ်ဘၣ်န့ၣ်ဒီး အဆိကတၢၢ်န့ၣ် သးပှၢ်စီၤသူလ့ၤ ဒီးသးပှၢ်မုၣ်အဲၣ်လးဖီ အဝဲဒၣ်န့ၣ်မ့ၢ်ဒၣ်ပှၤလၢ ဟီလ့ၣ်ဒၢ ဟဲက့ၤလီၤလၢယံၤစံကိ ဒီးခီဖျိလၢတၢ်ဖံးအီၣ်မၤအီၣ်အဃိဒီး ခဲအံၤန့ၣ် က့ၤထီၣ်မၤအီၣ်က့ၤဒီးတၢ်လၢဟီလ့ၣ်ဒၢ ဒီးအဝဲအတၢ်အစံးစ့ၢ်အီၤန့ၣ် အိၣ်လၢမုၢ်ဂၤနံၤကတၢၢ်န့ၣ် ဒီးမၤကတနွံန့ၣ် အဝဲသ့ၣ်ဟဲလီၤဝဲ ဒီးယကွၢ်သးပှၢ်စီၤသူလ့ၤဒ်မၤသးခါခါနၤနၤ အဝဲဝံဒၣ်ထၢၣ်ချၢၣ်လၢအထၢၣ်ဘျီ ယကွၢ်ယပျံၤ ဒီးယသံကွၢ်ဒ်အံၤ, နဟဲလီၤဟးဒီး နဟဲက့ၤကအိၣ်လၢယစံကိဧါ, ဘၣ်ဟဲက့ၤလီၤဟးတၢ်ဂ့ၢ်အိၣ်န့ၣ်, ဒီးယကွၢ်ပှၤဒီးဝံထၢၣ်အဂ့ၢ်ကဖိလၢန့ၣ်, ကဖိလၢဒီးဖျိးမ့ၢ်အမ့ၢ်မၤဒီးယကွၢ်ယပျံၤအီၤစ့ၢ်စ့ၢ်, ဒီးယသံကွၢ်ဒ်အံၤ, ယခါမၤကွၢ်က့ၤအဂီၢ်ဒီး ယသံကွၢ်လၢ တနံၤညါအံၤနမၤသယီန့ၢ်ထဲလဲၣ်, တဲသးတၢ်အဃ့န့ၣ် 2000 ဘျဲၣ်, ဒီးမ့ၢ်ဖးလၢ်ဒ်န့ၣ်ဒၣ် 100 ဘျဲၣ်လီၤ. ဆိဒီးန့ၣ် ပှၤဝံအတၢ်အစံးစ့ၢ်အိၣ်လံန့ၣ်, ဒီးမုၢ်တဂီၤညါအံၤန့ၣ် အဝဲဒၣ်တၢ်မုၢ်လၢ်လၢထီၣ်ပှဲၤထီၣ်ဝဲ, အဃိဒီး လၢမုၢ်တဂီၤညါအံၤ ပဟံၣ်ဖိဃီဖိခံဒူၣ် ပာ်ဖှိၣ်ထီၣ်အသး, ဖျီဘၣ်ဖိမုၣ်ဖိခွါဃံဃံလၤလၤ, ဒီးလၢအဝဲသ့ၣ်တဖၣ်အတၢ်သုးတၢ်ကျဲၤအပူၤန့ၣ် လဲၤအသးလၢအဂ့ၢ်အဂီၢ်ဘၣ်ဘျိးဘၣ်ဒါဝဲ, ဒီးခီဖျိလၢတၢ်ကီတၢ်ခဲဒ်အဆၢကတီၢ်ဒၣ်လဲာ်န့ၣ်န့ၣ် အဝဲဟဲဖျီဘၣ်ဖိလၢတၢ်လီၢ်လၢအမ့ၢ်ဝဲဒၣ် သရိာ်လၢအဃံအလၤ, ဒီးလၢခူလၢဝ့ၢ်, ဒီးသရၣ်ဒိၣ်သမါထီ, မ့တမ့ၢ်တၢ်ကီတၢ်ခဲဘၣ်တဘၣ်ကဖျီလၢဟီလ့ၣ်ဒၢမ့ၢ် ကဖျီလၢတၢ်လီၢ်အဂၤဒီး ပတဲတဘၣ်ဘၣ်. အဝဲမ့ၢ်ကစၢ်တၢ်ဆိၣ်ဂ့ၤလၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် အဝဲဘၣ်ဘျုးဘၣ်ဖှိၣ်, ဒီးဖျီဘၣ်ဖိမုၣ်ဖိခွါခံဂၤဃံဃံလၤလၤ လၢပှၤကမျၢၢ်, ဒီးအဝဲမ့ၢ်တၢ်သးခုလၢအဝဲအဂီၢ်, ဒီးအဝဲဒၣ်ဃုထၢထီၣ်ယၤစ့ၢ်ကီးလၢကဘၣ်ကတိၤစံးဘျုးတၢ်လၢအဝဲအခၢၣ်စးန့ၣ်လီၤ. ဒီးအဝဲ ထံၣ်ဝဲဒၣ်လၢယကဘၣ်ကတိၤတဘျီညါအံၤန့ၣ် အဝဲအဲၣ်ဒိးစံးဘျုးဝဲဒၣ် ပသရၣ်ဒိၣ်သမါထီသ့ၣ်တဖၣ်, ဒီးပသရၣ်မုၣ်, ဒီးပှၤလၢအကတဲာ်ကတီၤ သံၣ်ဧိၤဖီဧိၤဒီးလီၤဆ့ၣ်နီၤ, ဒီးတၢ်လီၢ်တၢ်ကျဲ, ဒီးတၢ်ရဲၣ်လီၤကျဲၤလီၤခဲလၢာ်ခဲဆ့န့ၣ်န့ၣ် အဝဲဒၣ်စံးဘျုးဘၣ်က့ၤဝဲဒၣ်သုဝဲကိးဒံနီၢ်ဂၤဒဲး လၢတၢ်သူၣ်ခုသးခုအပူၤ, ဒီးအဝဲန့ၣ် ကစၢ်ယွၤအတၢ်ဆိၣ်ဂ့ၤလီၤန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတဘျီဃီလၢ ပဖိမုၣ်ဖိခွါ နီၢ်အ့ဖြ့ၣ်ဖီ ဒီးစီၤသးလါက့အဝဲဒၣ်န့ၣ် ပမ့ၢ်ကွၢ်လၢတဂီၤညါန့ၣ် မ့ၢ်တၢ်သးခုလၢအဂီၢ်ဖးဒိၣ်လီၤ. တၢ်မုၢ်လၢ်လၢထီၣ်ပှဲၤထီၣ်လီၤ. ဒီးထံၣ်န့ၢ်ဝဲဒၣ်မိၢ်ဂ့ၤပၢ်ဝါခံခီယာ်ဘး လၢလၢပှဲၤပှဲၤ လၢအတၢ်ဆၢတၢ်တွးအဝဲသ့ၣ်ဘၣ်ဒီးဖျီဘၣ်သးဃံဃံလၤလၤဒီး မ့ၢ်တၢ်သးခုလၢအဂီၢ်န့ၣ်လီၤ. အဝဲလၢပတ တၢ်ရဲၣ်ကျဲၤအဝံၤန့ၣ် ဆီၣ်တံၢ်သီအတၢ်အိၣ်ဖှိၣ်ဖိသ့ၣ်တဖၣ် မ့ၢ်တဘၣ်န့ၣ် ကလီၤဘှံးလီၤတီၤ, ကလၢာ်ဆၢလၢာ်ကတီၤ, ဒီးကလီၤဘှံးလီၤတီၤစ့ၢ်ကီးလၢ တၢ်သုးတၢ်ကျဲၤတဘျီညါအံၤအဃိစ့ၢ်ကီးန့ၣ်လီၤ. နာ်က့ဒီး လၢကစၢ်ယွၤအတၢ်ဆိၣ်ဂ့ၤအဃိန့ၣ်ဒီး အဝဲသ့ၣ်ဒၣ်ကတဲာ်ကတီၤတၢ်ဃံဃံလၤလၤ ဒီးကတဲာ်ကတီၤတၢ်လၢလီၤဆံးဒီးမနုၤမတၤ ဒီးတၢ်လီၢ်တၢ်ကျဲ တၢ်အိၣ်တၢ်ဆိးအလီၢ်သ့ၣ်တဖၣ် ဂ့ၤဂ့ၤဘၣ်ဘၣ် လၢတၢ်တူၢ်လိာ်မုာ်ခီၣ်ဆၢဝဲဒၣ် ဘၣ်ဃးဒီးမူတမူညါအံၤန့ၣ် စံးဘျုးဘၣ်က့ၤ တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး ခိၣ်နၢ်သ့ၣ်တဖၣ် ဒီးသရၣ်သမါပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. ဒီးတၢ်ဘိးဘၣ်သ့ၣ်ညါတခါန့ၣ် လၢပတၢ်ရဲၣ်ကျဲၤတဘျီညါအံၤဝံၤဝဲန့ၣ်ဒီး အဝဲသ့ၣ်န့ၣ် ဟါခီလီၤ 2 နၣ်ရံၣ်ဧါ ကအိၣ်ဒီးတၢ်ဘူၣ်သကိးဘါသကိးတလးမူးပိာ်မုၣ်အဟံၣ်န့ၣ်လီၤ. အဃိဒီးကွဲမုာ်ဘၣ်စ့ၢ်ကီး သုဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးတဘျီဃီလၢတၢ်တူၢ်လိာ်မုာ်အတၢ်အီၣ်တၢ်အီန့ၣ်စ့ၢ်ကီးန့ၣ် နၢ်ပၢၢ်လၢကတဲာ်ကတီၤလၢတၢ်လီၢ်ဖဲန့ၣ်လီၤ. ဒီးတမုၢ်တပျီၤ တံၤသကိး လၢလီၢ်ဘူးလီၢ်ယံၤသ့ၣ်တဖၣ်ခဲလၢာ်ခဲဆ့ လၢအဟဲဒီးဆီၣ်ထွဲဒီး သူၣ်ခုသးခုဒီး ဟ့ၣ်ဂံၢ်ဟ့ၣ်ဘါမူတဘျီညါအံၤစ့ၢ်ကီးန့ၣ်ဒီး မ်ယွၤကဆိၣ်ဂ့ၤ သုဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးတၢ်ရဲၣ်လီၤကျဲၤလီၤဝံၤဝဲန့ၣ်ဒီး အဝဲသ့ၣ်အတၢ်ကတဲာ်ကတီၤ လၢနီၢ်ခိအတၢ်အီၣ်တၢ်အီစ့ၢ်ကီး သုကဒိးန့ၢ်ဘၣ်ကိးဒံနီၢ်ဂၤဒဲးဝံၤမးဒီး က့ၤဘၣ်ဆူသုလီၢ်သုကျဲတၢ်အိၣ်တၢ်ဆိးအလီၢ်မံၤ ပတၢ်ဆၢဂ့ၤဆၢဝါန့ၣ်လီၤ. ဟါခီလီၤ 2 နၣ်ရံၣ်တၢ်ဘါန့ၣ် ကအိၣ်လၢတလးမူးပိာ်မုၣ်အဟံၣ်န့ၣ်လီၤ. အဝဲန့ၣ်တၢ်ဘိးဘၣ်သ့ၣ်ညါ တၢ်ဘျုးဒိၣ်မးလီၤ. ပစံးဘျုးဘၣ်ပတံၤသရၣ်စီၤဖဲဒိၣ်နီၢ်မးလၢတၢ်ကတိၤစံးဘျုး ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်အဃိလီၤ. ဒီးအပိာ်ထွဲထီၣ်အခံ တၢ်ဘိးဘၣ်သ့ၣ်ညါန့ၣ်ဒီး ခဲကၢၢ်လၢတၢ်ပသးဝံၣ်ပျၢ်တၢ်မ့ၢ်ဝံၤ ဒီးသရၣ်ဒိၣ်ဆိၣ်ဂ့ၤပျၢ်က့ၤတၢ်မ့ၢ်ဝံၤန့ၣ်ဒီး ဃ့ကညးဘၣ်လၢပသရၣ်ဒိၣ် ဒီးသရၣ်မုၣ်သ့ၣ်တဖၣ်မး လၢတနံၤညါအံၤမၤသကိးတၢ်သ့ၣ်တဖၣ် ပကလဲၤဒီးဟံးစုကွၢ်မဲာ်က့ၤ ကမျၢၢ်သ့ၣ်တဖၣ်လၢတၢ်မဲာ်ညါ မ့ၢ်တၢ်သကွံာ်ကညးစ့ၢ်ကီးန့ၣ်လီၤ. ဒီးအခဲအံၤန့ၣ် လၢတၢ်ထုကဖၣ်ကျၢၤတံၢ် ဒီးတဘျီဃီလၢတၢ်စံးဘျုးက့ၤကစၢ်ယွၤ လၢဒူၣ်ဖိထၢဖိသ့ၣ်တဖၣ်အတၢ်အဲၣ် တၢ်ကတဲာ်ကတီၤနီၢ်ခိ တၢ်အီၣ်တၢ်အီသ့ၣ်တဖၣ်အဂီၢ်န့ၣ်ဒီး ပဝဲသရၣ်ဒိၣ်န့ၢ်သဘျ့ အဝဲဒၣ်ကဘါထုကဖၣ် ကျၢၤတံၢ်စံးဘျုးဒီးတဘျီဃီ ဘါထုကဖၣ်လၢတၢ်ကတဲာ်ကတီၤအဂီၢ်စ့ၢ်ကီးန့ၣ်လီၤ. ဃ့ဘါထုကဖၣ်. ပၢ်သးဘိစီဆှံယွၤဧၢ, ပစံးဘျုးဘၣ်နၤဒိၣ်နီၢ်မး, ဒ်ပဃ့တ့ၢ်နၤအသိးဒီး နအိၣ်ဒီးပှၤလၢတၢ်ရဲၣ်တၢ်ကျဲၤတဘျီညါအံၤ ဂ့ၤဝဲ လဲၤဝဲသးဂ့ၤဘၣ်ဘၣ် ပှဲၤမးဒီးကစၢ်ယွၤအဘျုးအဖှိၣ် ကစၢ်အလၤကပီၤသ့ၣ်တဖၣ်အဃိသတးဒီး ပစံးဘျုးဘၣ်နၤဒိၣ်နီၢ်မးန့ၣ်လီၤ. ပနာ်စ့ၢ်ကီးလီၤ. ခီဖျိလၢ ဒီမါဝၤခံဂၤအံၤန့ၣ် အဝဲသ့ၣ်တဖၣ် လၢယွၤဒီးပှၤကညီမဲာ်ညါ ဒိးတ့ဒိးဖျီအၢၣ်လီၤအီလီၤအသးအဃိသတးဒီး ခါဆူညါအဝဲသ့ၣ်တဖၣ်တၢ်အိၣ်မူ ခရံာ်ကပၢၤ ဒီးခရံာ်ကအိၣ်ဆိးလၢအဝဲသ့ၣ်တဖၣ်ဟံၣ်ပူၤဒီး ပှဲၤဒီးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်အဲၣ်တၢ်ကွံ ပှဲၤဒီးယွၤတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ်န့ၣ် မ့ၢ်ပတၢ်ဆၢဂ့ၤဃ့ထုကဖၣ် ဆိၣ်ဂ့ၤဘၣ်အဝဲသ့ၣ်ဟံၣ်ဖိဃီဖိ ဒီးပှၤလၢဘၣ်ထွဲဒီးဘူးတံၢ်ဆွေမျိုး ဒီးပှၤကိးဒံနီၢ်ဂၤဒဲး ခါဆူညါပတၢ်အိၣ်မူသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤဧၢ, လၢအဝဲသ့ၣ်တဖၣ်အတၢ်ဒိးတ့ဒိးဖျီ တၢ်ရဲၣ်တၢ်ကျဲၤဝံၤဒီးတပျဲက့ၤကလီပှၤစ့ၢ်ကီးဘၣ်. အိၣ်စ့ၢ်ကီးဒီးတၢ်စံးဘျုးစံးဖှိၣ် တၢ်သူၣ်အိၣ်သးအိၣ် တၢ်ကတဲာ်ကတီၤနီၢ်ခိ တၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤမၤစၢၤဘၣ်အဝဲသ့ၣ်တဖၣ်တၢ်သူၣ်အိၣ်သးအိၣ်, ကစၢ်ကဆိၣ်ဂ့ၤဆိၣ်ဝါလၢ်ဘၣ်က့ၤအဝဲသ့ၣ်တဖၣ်, ဒီးကစၢ်ကမၤလၢပှဲၤက့ၤအဝဲသ့ၣ်တဖၣ်အတၢ်လိၣ်တၢ်မုၢ်လၢ်သးလီသ့ၣ်တဖၣ်ခဲလၢာ်ခဲဆ့, ဒီးတၢ်အီၣ်လၢဘၣ်တၢ်ကတဲာ်ကတီၤသးသ့ၣ်တဖၣ်စ့ၢ်ကီးန့ၣ် ပှၤလၢပဟံးန့ၢ်အီၤကိးဒံနီၢ်ဂၤဒဲး, ပကဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ နီၢ်ခိနီၢ်သး ခံမံၤခံကထြၢလၢာ် ဒိၣ်ကတၢၢ် ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါအါထီၣ်ကစၢ်ယွၤအဘျုးအဖှိၣ်ဒီး မူဒီးမၤလၤကပီၤအါထီၣ်မၤကသ့အီၤန့ၣ် ဆိၣ်ဂ့ၤဒီးမၤစၢၤလၢ်ဘၣ်ပှၤန့ၣ်တက့ၢ်. လၢခရံာ်မံၤဃိ ဒီးပလုၢ်ထီၣ်ပာ်ထီၣ်ဒီးပစံးဘျုးစံးဖှိၣ်စံးထီၣ်ပတြၢၤနၤလီၤ. လၢမူခိၣ်ပၢ်သးဘိစီဆှံယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးလၢခံကတၢၢ်ဒ်န့ၣ် အိၣ်ဒၣ်တၢ်ပကသးဝံၣ်ပျၢ်က့ၤတၢ် ဒီးပဝဲသရၣ်ဒိၣ် ပတၢ်အိၣ်ဖှိၣ်သရၣ် သရၣ်ဒိၣ်အဲၣ်လီၤလး အဝဲဒၣ်ကဆိၣ်ဂ့ၤပျၢ်က့ၤတၢ် ဒီးခဲကလၢတလးမူး ပိာ်မုၣ်ပိာ်ခွါဒီးအတံၤသကိးသ့ၣ်တဖၣ် အဝဲသ့ၣ်က့ၤလီၤအဆၢကတီၢ်အခါန့ၣ်ဒီး ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်လၢတနံၤညါအံၤအမၤသကိးတၢ်သ့ၣ်တဖၣ် ပကလဲၤလီၤဒီးဟံးစုကွၢ်မဲာ်က့ၤ ပကမျၢၢ်သ့ၣ်တဖၣ်မ့ၢ်ဂ့ၤ, ဒီးတလးမူးပိာ်မုၣ်ပိာ်ခွါသ့ၣ်တဖၣ်မ့ၢ်ဂ့ၤလၢတသရိာ်အမဲာ်ညါ အမ့ၢ်တၢ်သကွံာ်ကညးစ့ၢ်ကီးန့ၣ်လီၤ. ဒီးလၢခံကတၢၢ်န့ၣ်ဒီး ပဝဲယွၤအပှၤမုၣ်ကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ် တၢ်သးဝံၣ် ပကသးဝံၣ်ထဲတၢ်သးဝံၣ်ထဲတဆၢလီၤ လၢအမ့ၢ်ဝဲဒၣ် ပမ့ၢ်ထံၣ်ဘၣ်အပျဲၢ်အဘီၣ် အဲၣ်လိာ်ကွံလိာ်အသး ဒီးဃုဝဲထဲတၢ်ဃူတၢ်ဖိး လီၤဂာ်ကလူးလၢထါ ပသးဝံၣ်အီၤတဆၢမ့ၢ်ဝံၤဒီး ပဝဲသရၣ်ဒိၣ် အဲၣ်လီၤလၢအဝဲဒၣ်ကဆိၣ်ဂ့ၤပျၢ်က့ၤတၢ်, ဒီးပဃ့ကညးဘၣ်စ့ၢ်ကီးတဘျီဃီ တလးမူးပိာ်မုၣ်ပိာ်ခွါခံဂၤမး တၢ်ကီမ့ၢ်တအိၣ်အဃိန့ၣ် ပကချံးလီၤပခီၣ်လၢတၢ်မဲာ်ညါ လၢတၢ်ဆိၣ်ဂ့ၤပျၢ်တၢ်အဆၢကတီၢ်စ့ၢ်ကီးန့ၣ်တက့ၢ်. ပမ့ၢ်ထံၣ်ဘၣ်အပျဲၢ်အဘီၣ် အဲၣ်လိာ်ကွံလိာ်အသး, ဒီးဃုဝဲထဲတၢ်ဃူတၢ်ဖိး လီၤဂာ်ကလူးလၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်သူၣ်ထီၣ်ဟံၣ်, လၢဘၣ်တၢ်ပာ်စီဆှံအီၤဒီး အိၣ်ဒီးတၢ်အၢၣ်လီၤလၢတနံၤအံၤ ဖိမုၣ်ဖိခွါသီသံၣ်ဘှဲခံဂၤ, လၢမ့ၢ်ဒၣ်ဖိခွါစီၤသးလး, ဒီးဖိမုၣ်အ့ဖြ့ၣ်ဖီသ့ၣ်တဖၣ် လၢသူၣ်ထီၣ်ခရံာ်ဖိခွါဖိသီသံၣ်ဘှဲအံၤအလိၤ, ယွၤအတၢ်ဆိၣ်ဂ့ၤ, ယွၤအတၢ်လၢတၢ်ပှဲၤကဘိၣ်ဘံဝဲသ့ၣ်အဟံၣ်ဃီ, တၢ်အိၣ်ဆူၣ်အိၣ်ချ့, တၢ်ဖံးအီၣ်မၤအီၣ်ချံသးစၢသွဲၣ်, မိၢ်ပၢ်ခံခီယာ်ဘး, ဃုာ်ဒီးတၢ်အိၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢတၢ်မၤသကိးတၢ်ဆူညါ, ဒီးတနံၤညါအံၤ ပှၤလၢဟဲဒီးသးခုဒီးဒူၣ်ဖိထၢဖိသ့ၣ်တဖၣ်အံၤ ကိးဒ်နီၢ်ဂၤဒဲးအလိၤ, ယွၤအပှၤဒိးဖှူသး ဒီးသရၣ်သမါသ့ၣ်တဖၣ် ကိးဒ်နီၢ်ဂၤဒဲးအလိၤ, ဒီးဖိလံၤလၢဟဲက့ၤလၢအဘူးမ့ၢ်ဂ့ၤ, လၢအယံၤမ့ၢ်ဂ့ၤ ဟဲက့ၤတုၤကိးဒ်နီၢ်ဂၤဒဲးအလိၤ, ဒီးလၢတၢ်အိၣ်သးအါမံၤအဃိ ဟဲက့ၤတတုၤသ့ၣ်တဖၣ်အလိၤစ့ၢ်ကီး, ယွၤအတၢ်ဆိၣ်ဂ့ၤကဘိၣ်ဘံဒီးမၤပှဲၤက့ၤဝဲသ့ၣ်ကိးဒ်နီၢ်ဂၤဒဲး, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. တလးမူးပိာ်မုၣ်ပိာ်ခွါ ဒီးတံၤသကိးသ့ၣ်တဖၣ်က့ၤစံၣ်လီၤအဆၢကတီၢ် ပဝဲကမျၢၢ်သ့ၣ်တဖၣ် ပကဂဲၤဆၢထၢၣ်ကဒီးတစိၢ်ဖိ လၢတၢ်သဂၢၢ်အဝဲသ့ၣ်အတၢ်က့ၤလီၤန့ၣ်တက့ၢ်.